for a way to grow your business? Opportunity is waiting at Walmart Marketplace. New seller savings is back, and it's ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. မ့မ့ၢ် Happy Sunday. တနံၤအံၤမနုၤတၢ်ကစီၣ်လဲၣ်န့ၣ် တနံၤအံၤပှၤကညီအတၢ်ကစီၣ်နီၤ. တနံၤညါအံၤန့ၣ် ပှၤကညီအတၢ်ကစီၣ်ဒီးဘၣ်ဃးဒီးလၢပကတဲဘၣ်ဃးဒီး NUG လၢအခံလီၢ်ခံတစဲးဖိ. ယအဲၣ်ဒိးတဲဘၣ်သးပှၤကညီလၢထံချၢကီၢ်ချၢလၢအဆီၣ်ထွဲဒၣ်ကီၢ်သူလ့ၤအသုးမုၢ်ဒိၣ်သ့ၣ်တဖၣ်န့ၣ်, လၢသုတဘၣ်လိၣ်သူၣ်ဆံးသးဆံးဘၣ်. ပှၤကညီလၢဆီ ပဝဲဒၣ်ပဆီၣ်ထွဲကီၢ်သူလ့ၤအသုးမုၢ်ဒိၣ် ပမ့ၢ်ဘၣ်ဖုးပှၤကညီမၤတၢထီၣ်တၢလီၤတၢ်လၢထံကီၢ်တဘ့ၣ်အပူၤန့ၣ် ပှၤကညီလၢအဆီၣ်ထွဲ KNU စ့ၢ်ကီး မ့ၢ်ဝဲဒၣ်ပှၤကညီလၢအမၤတၢထီၣ်တၢလီၤတၢ်လၢကီၢ်တဘ့ၣ်အပူၤစ့ၢ်ကီးလီၤ. ဒီးပသ့ၣ်ညါဘၣ်လၢ KNU အတၢ်ကရၢကရိ လၢအဝဲခးလိာ်သးလၢ မင်းအောင်လှိုင် တဖုန့ၣ် လၢအဝဲသ့ၣ်ပာ်သးလၢ အဝဲသ့ၣ်ပာ်ဝဲဒၣ် မင်းအောင်လှိုင် လၢ အဝဲသ့ၣ်ပာ်ဝဲဒၣ် မင်းအောင်လှိုင် လၢအဝဲသ့ၣ်ဒုၣ်ဒါ အိၣ်လၢကီၢ်ပယီၤအပူၤ ပူထီၣ်လီထီၣ်ကဒါ မင်းအောင်လှိုင် လၢအမ့ၢ်ဝဲဒၣ်အဝဲသ့ၣ်ပဒိၣ် အဝဲသ့ၣ်ထံကီၢ်ပဒိၣ်န့ၣ်နီၤ. အဝဲသ့ၣ်မ့ၢ်ပာ်လီၤသးလၢအဝဲသ့ၣ်တမ့ၢ် terrorist ဘၣ်န့ၣ် ပဝဲဒၣ်စ့ၢ်ကီး ပပာ်လီၤသးလၢပကဲ terrorist တသ့စ့ၢ်ကီးဘၣ်. ဘၣ်မတၤဒ်အဃိသတးလဲၣ်န့ၣ် ဒ်သိးဒီးပသ့ၣ်ညါဘၣ်န့ၣ် KTLA, KNLA, KNDO, PDF ဖိသ့ၣ်တဖၣ်န့ၣ် ဒုးထီဒါဝဲဒၣ်ပယီၤသုးမီၤစိရိၤဒ်ဒ်သိးလီၤ. အဃိန့ၣ်ဒီးပှၤကညီလၢအဆီၣ်ထွဲဒၣ် NUG မ့ၢ်ဂ့ၤ KNU မ့ၢ်ဂ့ၤ PDF လၢအဝဲဒုးထီဒါဒၣ်ပယီၤသုးမီၤစိရိၤလၢမုၢ်မဆါတနံၤညါအံၤ လၢအဝဲဒၣ်ပၣ်ဃုာ်စ့ၢ်ကီးဒီး KTLA သ့ၣ်တဖၣ်န့ၣ်န့ၣ် အဝဲဒၣ်ပဆီၣ်ထွဲဒၣ်န့ၣ် ပမ့ၢ်တမ့ၢ်ဝဲဒၣ် terrorist တဒူၣ်ဘၣ်န့ၣ် ပတမ့ၢ်နီတဒူၣ်ဘၣ်မ့ၢ်နီၤ. ပမ့မ့ၢ်ဘၣ်ဖုးတဒူၣ်တထၢဖဲလၢ KTLA ဒုး KNU စ့ၢ်ကီး အဝဲဒၣ်ပှၤကညီလၢဆီၣ်ထွဲ KNU စ့ၢ်ကီး အမ့ၢ်ဝဲဒၣ် terrorist စ့ၢ်ကီးလီၤ. တၢ်တခါန့ၣ်သုကဘၣ်သ့ၣ်ညါ ကဲသိးဒီးပဝဲဒၣ်ပှၤကညီဖိသ့ၣ်တဖၣ်လၢထံချၢကီၢ်ချၢ ဆီၣ်ထွဲဒၣ်သုးခိၣ်ကျၢၢ်နဒါသ့ၣ်တဖၣ်န့ၣ် ဘၣ်တၢ်ကွဲးတရီတပါ ဘၣ်တၢ်ကွဲးအၢကွဲးသီဝဲဒၣ် ကီၢ်သူလ့ၤသုးမုၢ်ဒိၣ်လၢအကဲဒၣ်တၢ်ဒ်အံၤဒ်န့ၣ် ယကတဲသု သုမ့ၢ်မၤဘၣ်ဖုးတၢ်ပၢၢ်ဆၢလၢထံလီၢ် သုမ့ၢ်မၤဘၣ်ဖုးတၢ်ပၢၢ်ဆၢလၢထံလီၢ်ကီၢ်ပူၤန့ၣ် KNU ဟဲအိၣ်ထီၣ်ဝဲဒၣ်ဒီး KNLA, KNDO, KTLA, DKBA, BGF ဒီးအဝဲဒၣ် KNA, PC နီၤ. ပဝဲဒၣ်ပပှၤကညီန့ၣ် အလီၤမုၢ်လီၤဖးအါဒီး တၢ်ကရၢကရိလီၤမုၢ်လီၤဖးအါ. ပမ့မ့ၢ် terrorist တဖုန့ၣ် ပကမ့ၢ်ဝဲဒၣ်ကိးဖုဒဲးလီၤ. အဝဲန့ၣ်သုဘၣ်သူၣ်ဆံးသးဆံးအလီၢ်တအိၣ်ဘၣ်. ယကဖးပၠးသုပှၤတဂၤ အဝဲလၢအဝဲသ့ၣ်ကစၢ်တၢ်န့ၣ် ပှၤကညီတနီၤနီၤခီဒုန့ၣ် ယဆိကမိၣ်န့ၣ် ပှၤကညီလၢထံချၢကီၢ်ချၢလၢဆီၣ်ထွဲမၤစၢၤဝဲဒၣ်ကီၢ်သူလ့ၤအသုးမုၢ်ဒိၣ်လၢ စးထီၣ်လၢအဝဲဒၣ် 2021 မ့ၢ်ဂ့ၤ စးလၢ 2016 တုၤလၢ 2025 ဒၣ်လဲာ်န့ၣ် ယဆိကမိၣ်န့ၣ် အသးလၢပှၤကညီလၢအဝဲမ့ၢ်အိၣ်ဂၢၢ်အိၣ်ကျၢၤသ့ၣ်တဖၣ်န့ၣ် ဒုးအသးဒ့ဒီတအိၣ်ဘၣ်မ့ၢ်နီၤ. ယဆိကမိၣ်တုၤလၢ 2025 အံၤန့ၣ် ပှၤကညီလၢဆီၣ်ထွဲမၤစၢၤဒံးဒၣ်ကီၢ်သူလ့ၤအသုးမုၢ်ဒိၣ်လၢမုၢ်မဆါတနံၤညါန့ၣ် အိၣ်တ့ၢ်က့ၤဒၣ်ပှၤကညီလၢအဂၢၢ်အကျၢၤလဲၣ်လဲၣ်လီၤမ့ၢ်နီၤ. ပှၤလၢအတဂၢၢ်တကျၢၤဘၣ်တဒူၣ်န့ၣ် ဒုးစံၣ်ထီၣ်ဟးထီၣ်ဝံၤလၢာ်လံ. ဒီး Facebook တဖျၢၣ်အံၤန့ၣ် ကပျးအဝဲဒၣ်အမံၤလၢစီၤဟဲကညီဖိနီၤ, စီၤဟဲကညီဖိ, အဲၣ်ဒိးကွဲးဝဲဒၣ် အဝဲသ့ၣ်န့ၣ် ဟးအိးထီၣ်ဒၣ် Facebook account တုၤတပာ်လီၤအဝဲသ့ၣ်ကစၢ် profile ဘၣ်, ဒီးကွဲးဟးဂီၤကွဲးနါစိၤဝဲဒၣ်တၢ်ဒ်သိးဒီးပှၤကပျံၤတၢ်, ဒ်သိးဒီးလၢပှၤသးကစၢ်လီၤမ့ၢ်နီၤ. ယဲယထံၣ်ဘၣ်လၢ ပှၤဆီၣ်ထွဲကီၢ်သူလ့ၤအသုးမုၢ်ဒိၣ်လၢထံချၢကီၢ်ချၢသ့ၣ်တဖၣ်န့ၣ် ဘၣ်ဃးဒီးတၢ်ကွဲးယဲၢ်န့ၣ် အဝဲသ့ၣ်တပျံၤဘၣ်. အဘၣ်လဲၣ်န့ၣ် အဂၢၢ်လံမး, လၢအတဂၢၢ်ဘၣ်တဒူၣ်န့ၣ် စံၣ်လၢာ်လံ, အိၣ်တ့ၢ်က့ၤထဲလၢအဂၢၢ်လဲၣ်လဲၣ်လီၤအဃိသတးန့ၣ်, အဝဲသ့ၣ်စဲးကွဲးဝဲဒၣ်န့ၣ် ကွဲးဒၣ်ဝဲ တၢ်မၤသးလၢအတၢ်ကွဲးအဖီခိၣ်ခီဒ်န့ၣ် ယကပာ်ဖျါထီၣ်န့ၢ်သုမ့ၢ်နီၤ. အကွဲးဒၣ်ဒ်လဲၣ်န့ၣ် KTLA ကီၢ်ကစၢ်တဟၢတပိာ်ကျဲ, တၢ်လၢပှၤကိး တၢ်လၢအခိၣ်တီ နမ့ၢ်ဖးလီၤအခိၣ်တီတထံၣ်ဃီန့ၣ် ပှၤတဂၤအံၤန့ၣ် အကအဲၣ်ဒိးတဲဒၣ်တၢ်ဂ့ၢ်မတၤဒ်လဲၣ်န့ၣ် ပသ့ၣ်ညါဘၣ်လီၤ. ဒီးပှၤတဂၤအံၤ မ့ၢ်ဘၣ်သးတဲဘၣ်သးတၢ်မ့ၢ်တၢ်တီ ဒ်သိးဒီးတၢ်ကဲထီၣ်သးအနီၢ်ကီၢ်သတုကလာ်န့ၣ် အနီၢ်ကီၢ်သကုတလၢ်န့ၣ် တၢ်ဂ့ၢ်အခိၣ်တီတဘၣ်မ့ၢ်လၢတၢ်တဲတရီတပါဘၣ်မ့ၢ်နီၤ. ဒီးအတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ်ဒ် KTLA ကီၢ်ကစၢ်တပိာ်ကျဲ, သူအပှၤလၢတပိာ်ကျဲ, တၢ်ဘျၣ်ဟ တၢ်ဘျၣ်ဘၣ်သူတၢ်ဘျၣ်, ပှၤနါဘၣ်ဒီဒိၣ်ဒီး ပှၤနညၣ်, တၢ်ဝံလၢနဝံတန့ၢ် နမၢပှၤပိာ်နခံ, ဝံ ပှၤပိာ်နခံဝံၤ, ဝံန့ၢ်ဝံဘၣ်ကန့ၢ်ဧါ တဲဝဲဒၣ်. ဘၣ်မနုၤယဘၣ်တဲဒ်လဲၣ်န့ၣ် KTLA ကီၢ်ခိၣ်ကျၢၢ်စိရိၤ မိၢ်လိၤကိကိနၢၤ တၢ်လီတၢ်ဝ့ၤ ကးကိးဒါမးန့ၣ် အဝဲယံာ်န့ၢ်ဒၣ်သုးခိၣ်ကျၢၢ်နဒါမံၤယဲန့ၣ်မ့ၢ်နီၤ. န့ၣ်မ့ၢ်ပှၤတဂၤလၢအထီဒါထံထီဒါကီၢ်သူလ့ၤအကွီၢ်ထံကွီၢ်မဲာ် တကးဘၣ်ထီဒါစ့ၢ်ကီးဟီၣ်ခိၣ်ဘီမုၢ် တၢ်သိၣ်တၢ်သီလၢအမ့ၢ် တၢ်မၤသံရၢၢ်စၢၢ် 5 နံၣ်ဘျဲၣ်ဝံၤ ICC ICJ တဂၤန့ၣ်လီၤ. သုးခိၣ်ကျၢၢ်နဒါန့ၣ် အမံၤတထီၣ်လၢ ICJ ICC နီတခီခီဘၣ်. ပှၤကညီလၢအမံၤဟူထီၣ်လၢ ဟီၣ်ခိၣ်ဒီတဖျၢၣ်လၢ မၤဟးဂီၤဝဲဒၣ် ထံကီၢ်ထီဒါဝဲဒၣ် အဝဲဒၣ်ထံကီၢ် ကွီၢ်မ့ၣ်န့ၣ် လၢန KNU ခိၣ်နၢ်ကီ ဆါအီၣ်လီၤဝဲဒၣ်ပှၤကညီလၢမြဝတီ မၤဝဲဒၣ် human trafficking အဝဲသ့ၣ်ဘၣ်သးကွဲးဒၣ်ဒ်န့ၣ် အဝဲကဲဒၣ်ပှၤကညီတဂၤလၢကဲသိးဒီး မ့ၢ်အီၤလၢမၤသံဒၣ် ရိုဟင်ဂျာ သ့ၣ်တဖၣ်န့ၣ်န့ၣ် ထံကီၢ်ကိးဘ့ၣ်ဒဲးတီၣ်ထီၣ်အီၤလၢ Netherlands ဟီၣ်ခိၣ်ဒီဖျၢၣ်တရားရုံးန့ၣ် သုထံၣ်ဧါ, တဲဒၣ်သုးခိၣ်ကျၢၢ်န့ၣ် မ့ၢ်ဝဲဒၣ်ပှၤကညီလၢ အဝဲဒၣ်အပတီၢ် အဝဲမၤသံမၤဝီဒၣ်အပတီၢ်လၢကဘၣ်လဲၤလၢ ICC ICJ တဂၤန့ၣ်လီၤမ့ၢ်နီၤ. အပှၤလၢကီၢ်ချၢတဖၣ်အါတက့ၢ် မူး 24 နၣ်ရံၣ်ဘျဲၣ်ဃၣ်ဃၣ်လီၤ, ဃၣ်ဃၣ်လီၤ တကးဘၣ်အါတက့ၢ် အဲၣ်ဘၢဖိအဲၣ်ဘၢမါဒီး တနီၤအမါပာ်တ့ၢ်ကွံာ်အီၤန့ၣ်လီၤ. နမ့ၢ်မၢလၢမူးသ့ၣ် 24 နၣ်ရံၣ်မ့ၢ်နတဲကျိၣ်ဒိၣ်ထူလီၤသု, နမ့ၢ်တဲလၢအဲၣ်ဘၢဖိအဲၣ်ဘၢမါ နတဲဝဲ Facebook လၢဖးသီခါလီၤဧါသု. လီၤဂာ်လၢအကစၢ်အဲၣ်ဘၢအမါလၢအလဲၤဆူကီၢ်ယူရိၣ် ဟးမံဃုာ်အီၣ်ဃုာ်လၢ တမှံၤဟံၣ်ဒီး အ့ပြမူ ဟးဒိတၢ်ဂီၤတလံန့ၣ်လီၤ တဲဝဲဒၣ်. ဒ်ပစံးတၢ်အသိး စကဲမူအဲၣ်ဘၢအဝၤ စီၤထံချံၣ် ခရဲစိအမါပာ်တ့ၢ်အီၤ, စီၤအဲၣ်ခွံဖီၣ်ဆူၣ်ပှၤပိာ်မုၣ်, ဒီးစီၤထံမူ အဲၣ်ဘၢအမါလၢအဟဲက့ၤလီၤလၢယိၤကီၢ်, စီၤအူကွဲၤအဲၣ်ဘၢအမါ, အမါဖိသၣ်ပာ်တ့ၢ်အီၤဟဲက့ၤဟံးဝဲခံဂၤ အိၣ်လၢမဲၢ်စီးတဂၤဒီးမုၢ်ယုၢ်တဂၤ နထံၣ်ဧါ. အဝဲသ့ၣ်ဟးအိးဒၣ် Facebook အခီၣ်တူာ်ဘျီဒုန့ၣ် ဟးကွဲးဝဲဒၣ်ပှၤဂ့ၢ်ပှၤကျိၤ, နဟးကွဲးလံာ် paragraph ထီထီမုာ်မုာ်ယဲအံၤ မ့ၢ်မုာ်ယဲယဲအံၤန့ၣ်မး, နဘၣ်က့ၤကဲဝဲဒၣ်လၢလီၢ်ခၢၣ်သးပီၢ်ရီသ့ၣ် ဟးစံၣ်စ့တၢ်သ့ၣ်ခီနီၤ. ခဲအံၤယအဲၣ်ဒိးတဲအီၣ်ဝဲဒၣ်ပှၤမုၢ်တြီၤကီၢ်ရ့ၣ်ခံဂၤလၢကတိၤသံကွၢ်ဝဲ အတၢ်လီၢ်လီၢ်န့ၣ်လီၤ တဲဝဲဒၣ်. ဒီဒူၣ်ညါကွဲးဝဲဒၣ်, ဒီးအဝဲကွဲးဝဲဒၣ်က့ၤကွဲးဝဲဒၣ်လၢ KTLA န့ၣ် ယအဲၣ်ဒိးတဲမး အလံာ်တခါန့ၣ် ယဖးလၢမုၢ်ထီၣ်ထံမုၢ်နုာ်ထံၣ်နာ်က့န့ၣ် အဝဲကဲဒၣ်လၢအဲၣ်ဒိးတဲဒၣ်ပှၤကညီလၢဆီၣ်ထွဲ KTLA သ့ၣ်တဖၣ်န့ၣ် ကဲဒၣ်ပှၤမူး 20 နၣ်ရံၣ်ဘျဲၣ် ပှၤတကျိးပှၤတကျါ ပှၤတၢ်ဘျုးတၢ်ဘျၣ်, ဒီးမ့မ့ၢ်လၢပှၤဆီၣ်ထွဲ KTLA မ့မ့ၢ်ပှၤကညီလၢအမူးဝဲဒၣ် 24 နၣ်ရံၣ်, ပှၤအဲၣ်ဘၢဖိအဲၣ်ဘၢမါတကျၢၤဘၣ်, ပှၤအဲၣ်ဘၢဖိအဲၣ်ဘၢဝၤတကျၢၤဘၣ်, အတပိာ်ကျိဘၣ်. မ့မ့ၢ်ကဲန့ၣ် ဘၣ်မနုၤအဃိသးလၢ သုဘၣ်အိၣ်ဒီးသုဘၣ်ကွဲးတရီတပါအဝဲသ့ၣ်လဲၣ်. ပှၤကညီလၢအတကျၢၤ အဝဲပှၤကညီလၢအတကျၢၤဘၣ်န့ၣ်မး ယဆိကမိၣ်သုတလိၣ်လၢသုဘၣ်ကိၢ်ဘၣ်ဂီၤထဲထဲန့ၣ်ညါဘၣ်လၢအဝဲသ့ၣ်ဂီၢ်န့ၣ်, အတကျၢၤဘၣ်အဃိသတးန့ၣ် အဝဲကလဲၤလၢအတကျၢၤဘၣ်လီၤ. ဒီးပှၤတကျၢၤဘၣ်တဂၤ ပှၤတကျၢၤဘၣ်က့ၤ ဆီၣ်ထွဲကဒါအီၤန့ၣ် လၢသုဂီၢ်န့ၣ် ကဲထီၣ်ဝဲဒၣ်တၢ်ကိၢ်တၢ်ဂီၤ ဒ်သိးဒီးမ့ၣ်အူလဲၤအီၣ်ဝဲဒၣ်သုခံန့ၣ်, အဝဲန့ၣ်န့ၣ် ဒ်သိးဒီးလၢသုပာ်ဖျါထီၣ်လၢသုတၢ်ကိၢ်တၢ်ဂီၤတခါဒီး သုကွဲးလၢပှၤပျုၢ်နာ်က့န့ၣ် သုပာ်လၢပှၤတဖုအံၤဒုးကဖျဲးန့ၢ်မးသု ပှၤတဖုကဖျိးစိန့ၢ်သုအဃိန့ၣ် သုတၢ်ကိၢ်တၢ်ဂီၤအိၣ်လီၤမး. အဃိန့ၣ် အဝဲဒၣ် ဝံၤလီၤန့ၣ်ကွဲးလီၤပျးဝဲဒၣ် KTLA လၢ USA န့ၣ် တပျ့ၤန့ၣ် ဘၣ်ဟ့ၣ်ဝဲဒၣ် 25 ဘး, ပှၤဟံးတပျ့ၤပှၤဟ့ၣ်ကဲန့ၣ်ဝံၤလီၤ. တမ့ၢ်တဘၣ်လဲၤဟ့ၣ်န့ၢ်ပှၤညီဘၣ်. နလီၢ်ကီဂီၢ်ဧါ, မ့တမ့ၢ်ဘၣ်ဟီန့ၣ် KNU တအီၣ်ဘၣ်အဃိသတးန့ၣ် နသူၣ်အုးသးအုးကီဧါ. ခံပျ့ၤန့ၣ် 50 တဲဝဲဒၣ်, ပှၤဟ့ၣ်မ့ၢ်ကဲန့ၣ် ပှၤဟံးထီၣ်ဝဲခံပျ့ၤဧါ သၢပျ့ၤဧါ. သၢပျ့ၤန့ၣ် 75 ဘးကွဲးလီၤဒၣ်, ဆါတဖျၢၣ်ဟီန့ၣ် နဘၣ်ဟ့ၣ်ဝဲဒၣ်တလါတပီၢ်, ဆါခံဖျၢၣ်န့ၣ် တလါခံပီၢ်, ဆါသၢဖျၢၣ်န့ၣ် တလါသၢပီၢ်တဲဒၣ် ကွဲးလီၤယဲလီၤကီၢ်ခံန့ၣ် ပျုၢ်လဲၤ ပျုၢ်လဲၤလဲၤထွံၣ်သံ ပှၤမ့ၢ်ပျုၢ်န့ၣ်မး ယဆိကမိၣ်န့ၣ် လၢသုဂီၢ်န့ၣ် တၢ်ကိၢ်တၢ်ဂီၤတအိၣ်နီတမံၤမံၤဘၣ်လၢ နသုကဘၣ်သူၣ်ကိၢ်သးဝးဒီးဘၣ်ကွဲးတရီတပါကိးနံၤဒဲးကိးနၤဒဲး သုဘၣ်ကိၢ်ဘၣ်ဂီၤ သုဘၣ်ဟးတဲလၢ ဟုၣ်အီၣ်တၢ်ဘျါအီၣ်တၢ်ဖီၣ်ဆူၣ်ပှၤပိာ်မုၣ်ကဲအံၤကဲန့ၣ် ယဆိကမိၣ်န့ၣ် KTLA အိၣ်ထီၣ်အံၤန့ၣ် ကဲဝဲဒၣ်တၢ်စံၣ်တၢ်မဲ ကဲဝဲဒၣ်တၢ်တခါလၢလီၤဘၣ်ယိၣ်လၢအဝဲသ့ၣ်ဂီၢ်ဖးဒိၣ်ညါ တဂၤန့ၣ်အိးထီၣ် Facebook account တဂၤန့ၣ်အိးထီၣ် Facebook account အတူၢ်အဖျၢၣ်လၢအဆံ ဘီန့ၣ်ဟး comment အၢ comment သီ ကွဲးတရီတပါ ကွဲးဟးဂီၤဒၣ် ယကတဲသု ဖဲသုကကွဲး ဖဲသုကတဲ ပှၤကညီလၢအအိၣ်တ့ၢ်က့ၤသ့ၣ်တဖၣ်အံၤန့ၣ် တမ့ၢ်ပှၤကညီလၢအပျံၤတၢ်ဘၣ်. ဒီးပှၤကညီလၢအအိၣ်တ့ၢ်က့ၤသ့ၣ်တဖၣ်န့ၣ် တမ့ၢ်လၢပှၤကညီလၢကသးဟးဂီၤလၢသုတၢ်စံးတၢ်ကတိၤလၢသုတၢ်ဂီၤတဖျါမတၤဒ်တဖျါလၢၤဘၣ်. ယၤယတဲတၢ်မ့ၢ်တၢ်တီ အိးထီၣ်မဲာ်သၣ်ခီတဲမ့ၢ် အိးထီၣ်မဲာ်သၣ်ဒီးတဲခီလၢထးခိၣ်န့ၣ် နကွၢ်လီၤအဲၣ်ဖီမး အိးထီၣ်ဒၣ် Facebook account တူၢ် မၤထီၣ်ဒၣ် AI အကလုၢ် ဘျီတဲလီၤဝဲဒၣ်ဟၢ သုးခိၣ်ကျၢၢ်နဒါသ့ၣ်အဂ့ၢ်အကျိၤ ကဲအံၤကဲနုာ် ကီၢ် KTLA အဂ့ၢ်အကျိၤ ကဲန့ၣ်ကဲန့ၣ်, ဖဲလၢ KTLA လဲၤဖီၣ်န့ၢ်ဝဲဒၣ်ပယီၤသုးလၢထံကပျၢၤစခါ, တီၣ်ထီၣ်ဝဲဒၣ်လၢအကါပူၤအိၣ်တခါန့ၣ်မး, တီၣ်ထီၣ်ဝဲဒၣ်လၢအကါပူၤအိၣ်တခါန့ၣ် အဝဲဒၣ် အဝဲသ့ၣ်လဲၤကွဲးဝဲဒၣ်လၢ KTLA အဝဲဒၣ်ဟးမၤတရီတပါဝဲဒၣ်ကမျၢၢ်ဖိ က့ၤကွဲးက့ၤဒၣ်လၢကမျၢၢ်ဟီပယီၤန့ၣ်, အဃိန့ၣ် က့ၤကွဲးကဒါက့ၤဝဲဒၣ်လၢကမျၢၢ်မ့ၢ်နီၤ, ကဲသိးဒီးလၢ နကဟဲထီၣ်လၢ live ခိၣ်ဧါ, ယကကွဲလီၤနၤဒံး. ဟါ, ဒၣ်ဒၣ် NK, ယကကွဲထီၣ်နၤလၢ live ခိၣ်ဒံး, အဘၣ်လီၤနဘၣ်ဆီၣ်လီၤတဲာ်, ဟါ အဃိန့ၣ် ကဲသိးလီၤအဲၣ်ဖီနာ်က့န့ၣ် အဝဲသ့ၣ်အိးထီၣ် Facebook အခီၣ်တူာ်မးတဲလီၤတၢ်ကစီၣ်လီၤ. Facebook အခီၣ်တူာ်ဒီဒူၣ်ဒီထၢလၢအဝဲသ့ၣ်တဲလီၤဝဲဒၣ်တၢ်ကစီၣ်န့ၣ်, အဃိန့ၣ် အဝဲဒၣ်ယအဲၣ်ဒိးတဲဘၣ်သးန့ၣ်သုလၢ တၢ်ကွဲးတရီတပါလၢပှၤမၤဝဲဒၣ် အံၤလီၤအဲၣ်ဖီနာ်က့န့ၣ် ယကွဲးလီၤတၢ်န့ၣ် လဲၤ screenshot ဝဲဒၣ်မ့ၢ်ဘျီဒုန့ၣ် ပာ်ထီၣ်က့ၤဝဲဒၣ်, အ block ယၤဒီး အကွၢ်ဟုၣ်ယၤဒံး, အ block ယၤလံ အကွၢ်ဟုၣ်ယၤဒံး, အံၤမ့ၢ်ကွဲးဒၣ်ယဲလဲၣ်, စကဲမူအလီၢ်ခံ ပှၤယီၤကဒါဘီဟ့ၣ်ကူၣ်နၤလၢနကဘၣ်ကတိၤကဘျံးကဘျၣ်တၢ်ဒီး တၢ်ကတိၤဟးဂီၤခိၣ်နၢ်အတၢ်ကတိၤကွဲးဒၣ်, ဟဲထူၣ်ဖျဲးထီၣ်လၢနထးခိၣ်ပူၤတဖၣ်မတၤတဂၤမးတနာ်, မ့ၢ်တနာ်ဘၣ်ဒီး လိုက်လီၤ လိုက်လီၤပြၢလၢပှၤသၢ ဝဲဒၣ်အံၤ ဝဲဟဲပလိုက်လီၤန့ၢ်ပှဲၤမနုၤလဲၣ် မ့ၢ်န့ၣ် 10 မးတိၢ်တဘၣ် ဝဲဟဲကွၢ်ဝဲ 172 ဂၤလံ. ပတလိၣ်လၢမၤထီၣ် Facebook အခီၣ်တူာ်လီၤ ဟးကွဲးတရီတပါတၢ်ဘၣ်. ပဝဲဒၣ်ပတဲတၢ်မ့ၢ်တၢ်တီအဃိသတးန့ၣ် ပအိးထီၣ် Facebook ဒီးပတဲလီၤ. အဃိန့ၣ်ဒီး ပက့ၤကွၢ်လၢပ YouTube အဝဲဒၣ် တၢ်လီၢ်တၢ်ကျဲလၢပှၤကွၢ်ဝဲန့ၣ် ပှၤကွၢ်ဝဲအါလၢပှၤကီၢ်သူလ့ၤ လၢပှၤယိၤကီၢ်လီၤ. အမဲရကၤကီၢ်ပှၤကွၢ်ဝဲန့ၣ် အ percent ရာခိုင်နှုန်း စးနမးဒံးလၢ ကီၢ်သူလ့ၤပူၤဒီး အဝဲဒၣ်ယိၤကီၢ်ပူၤဒီး အဘၣ်လံ. ပတဲတၢ်လၢကီၢ်သူလ့ၤအဂီၢ်အဃိန့ၣ် ကီၢ်သူလ့ၤအါပ့ၤပှၤလီၤ. အဃိသတးန့ၣ် နတဲလၢပှၤတနာ်နၤနီတဂၤဘၣ်, ပှၤသ့ၣ်ညါနဂ့ၢ်လၢာ်လံ, ပှၤသ့ၣ်ညါယဂ့ၢ်လၢာ်အဃိန့ၣ် ပှၤနာ်ယၤ. အဘၣ်လဲၣ်န့ၣ် တၢ်တဲခဲလၢာ်လၢယတဲန့ၣ် ခီဖျိလၢယတဲဒၣ်န့ၣ် အဘၣ်စဲးစဲးအလီၢ်အဃိသတးန့ၣ် ပှၤနာ်ယၤမး. ယဆၢထၢၣ်လၢမုၢ်မဆါတနံၤညါအံၤ 3 နံၣ်တပှဲၤဒံးဘၣ်နာ်က့န့ၣ် ယပရ့ၤသးတလီၤစးနီတခီခီဘၣ်. ကိးနံၤဒဲးန့ၣ် ယတၢ်ဃုသ့ၣ်ညါဒီးယတၢ်စံးတၢ်ကတိၤန့ၣ် အဝဲဒၣ်အတလီၤဃံၤနီတခီခီဒံးဘၣ်. အဃိန့ၣ် ယတလိၣ်ဟးအိးထီၣ် Facebook အခီၣ်တူာ်လီၤဒုဒီး ဟးကွဲးတရီတပါပှၤညီဘၣ်. ဝဲဒၣ်ပှၤတဂၤန့ၣ် မ့ၢ်အိၣ်ကဲန့ၣ် ပတဲလီၤလၢအအိၣ်ကဲန့ၣ်လီၤ. တဲဒၣ်ပှၤတအဲၣ်ဒိးမၤဘၣ်အၢပှၤသးဒီးဃဲသဲမုၣ်ဒ်သိးနၤဘၣ်. ယမ့ၢ်ကဲဃဲသဲမုၣ်န့ၣ် ယလုၢ်ယပှ့ၤအိၣ်အါနမးဒံး နသုလၢသုတကဲဃဲသဲမုၣ်ဘၣ်တဒူၣ်န့ၣ်ဒံး. နသုဝဲသုတကဲဃဲသဲမုၣ်ဘၣ်အဘၣ်လဲၣ်, သုလုၢ်သုပှ့ၤမးတအိၣ်ဒီး သုဆါနာ်က့ပှၤတအိၣ်ပှ့ၤဘၣ်. အဃိန့ၣ် အကွၢ် တၢ်လၢဃဲသဲမုၣ်န့ၣ် ထီဘိန့ၣ်အပှ့ၤအိၣ်လီၤ. နကလဲၤလၢဃဲသဲယိာ်ဂ့ၤ, နကဟးပှ့ၤအပိာ်မုၣ်လၢကျဲကပၤဂ့ၤ, နစ့တအိၣ်ဘၣ် နကိးကန့ၢ်ဧါလၢနကါပူၤ ဆိကမိၣ်တဂ့ၤနဟါ. ဒီးပှၤလၢအပျုၢ်ပိာ်နခံတဖၣ်အိၣ်ဒၣ်စှၤဂၤလၢကီၢ်ချၢ, နမ့ၢ်တနာ်န့ၣ် နက့ၤကွၢ်လၢယ Facebook ခံန့ၣ်, နက့ၤကွၢ်လၢအဝဲဒၣ်ယ YouTube အခံန့ၣ်, နလဲၤဆဲးကွၢ်လၢတၢ်လီၢ်တၢ်ကျဲလၢပှၤကွၢ်ယၤန့ၣ်, ဝဲန့ၣ် internet နီၤ, နလံၣ်တန့ၢ်ဘၣ်. ပှၤကွၢ်ဝဲအါတကတၢၢ်လၢ ကီၢ်သူလ့ၤအပူၤ, ကီၢ်ပယီၤအပူၤ, ဒီးယိၤကီၢ်အပူၤလီၤ. အဝဲန့ၣ်ခီဖျိလၢပတဲဒၣ်န့ၣ် ဘၣ်ဝဲဒၣ်ပှၤတၢ်တူၢ်ဘၣ်စဲးစဲးစဲးအဃိသတးန့ၣ်, တၢ်မ့ၢ်တၢ်တီအဃိသတးန့ၣ် ပှၤတူၢ်လိာ်လီၤ. ပဝဲဒၣ်ပတပာ်လီၤ video ဘျီ ပခးထဲးလီၤပှၤညီအဂၤ 10 20, မ့ၢ်ဘျီဒုဒီး ပအိးထီၣ် page အဖျၢၣ် 30 40 ဘျီဒုန့ၣ် ပက့ၤထဲးလီၤကဒါဖဲ page ပမၤလီၤကဒါဖဲ follower, no, ပဆၢထၢၣ်တဂၤလီၤ. ပတလိၣ်ပကရူၢ်ဘၣ်. အိၣ်ဒၣ်စှၤလၢကီၢ်ချၢလၢအကျၢထံဂ့ၢ်ကီၢ်ဂ့ၢ်ဒ်သိးနၤ, ဒီးပှၤယီၤကဒါဘီဒ်သိးနဒါတဖၣ်လီၤ. တဲဒၣ် ခီဖျိလၢပှၤကွၢ်န live အါအဃိ တဘၣ်ဆိကမိၣ်လၢပှၤ support နၤတဂ့ၤ. ပှၤကွၢ်နၤဒ်သိး entertainment ဃဲသဲမုၣ်တဂၤအသိးလီၤ. ပှၤမ့ၢ်ကွၢ်ဝဲဒ်သိး entertainment ဒီတဂၤညါန့ၣ် တမ့ၢ်လၢပလုၢ်ပပှ့ၤလီၤအံၤ, ပလုၢ်ပပှ့ၤထီၣ်ခီအံၤ, အအံၤ 180 လံ. နကျိၣ်ဒိၣ်ထူ like လီၤ, နနီၢ်ဆဲးတိၢ် like လီၤ, အဝဲဒၣ်န ခရဲဟံၣ်လိၤ like လီၤဒီးန like လီၤ, နသုပာ်ဖှိၣ်သးလၢဘီကီးကီၢ်ချၢကိးဂၤဒဲးမး သု like တဘျီတဘျီမး လူၤယၤတဂၤတချုးဘၣ်န့ၣ်, သုကတဲအၢတဲသီယၤဖဲသုကတဲအၢတဲသီယၤ, နသုမၤယၤကတုၤဧါ ကနၢၤဧါ, အိၣ်ဒီးတၢ်လၢသုဘၣ်ဟးမၤထီၣ် Facebook တူာ်ဒီးသုဘၣ်ဟးတဲတရီတပါယၤ, သုဘၣ်မၤထီၣ် Facebook တူာ်ဒီးသုဘၣ်ဟး comment တၢ် ပှဲၤန့ၣ်လီၤဒီး, တမ့ၢ်ဧါ, show လံ, နသု show, သု show န့ၣ်မးန့ၣ် သု show လၢတဲမးတသ့လၢၤဘၣ်. အဝဲတဲဒၣ် ခီဖျိပှၤကွၢ်န live အါအဃိ တဘၣ်ဆိကမိၣ်လၢပှၤ support နၤတဂ့ၤ, ပှၤကွၢ်နၤဒ်သိးဒီး entertainment ဃဲသဲမုၣ်တဂၤအသိးလီၤ. လၢအပူၤကွံာ် DKBA ပိာ်ဘံၣ်ကရၢထီၣ်ဆှ့ၣ်, စီၤကပီၤလဲၤလဲၤဒီး မူတီတီတဲ တဲဟးဂီၤ KNU ကရၢမိၢ်ပှၢ်တဘျုးနံၣ်ဘၣ်ဆၣ်, ကရၢမိၢ်ပှၢ်တလီၤပှီၢ်ဘၣ်. ကရၢမိၢ်ပှၢ်န့ၣ် အလီၤပှီၢ်ပာ်ဖးယံာ်လံ. အလီၤပှီၢ်အလီၤပြံလီၤပြါ အလီၤဟးဂီၤခဲလၢာ်လံ. အဃိသတးန့ၣ် ခီဖျိလၢပှၤဟးဂီၤတဒူၣ်အတၢ်ပၢတၢ်ပြးအဃိန့ၣ် အဒံၣ်အဖိလီၤဖးအါထီၣ်. ခီဖျိလၢမိၢ်ပၢ်ခံဂၤ တပိာ်ကျိၤဘၣ်အဃိသတးန့ၣ် အဒံၣ်အဖိလီၤဖးအါထီၣ်. နကရၢမိၢ်ပှၢ်မ့မ့ၢ်ပှၤကညီလၢ အတလီၤပှီၤဘၣ် အတလီၤထွံဘၣ်, အဒံၣ်အဖိန့ၣ် အတဟးမၢ်ဘၣ်, ဒီးအဒံၣ်အဖိတဟးသဒၣ်အီၤဘၣ်. ဒီးကဲသိးယမၤနာ်က့နမၤတသ့ဘၣ်. တၢ်လၢနမၤသ့န့ၣ် နဟး edit ထီၣ်တၢ်ဒ့ၣ်, နဟး edit ထီၣ် video, နဟးတဲ ခိၣ်ခံကဒါက့ၤတၢ်, ပယီၤနတဲလၢသဝီဖိ, ပှၤဖီၣ်န့ၢ်ပယီၤနတဲလၢပှၤလဲၤဖီၣ်သဝီဖိ, ဝံၤဘျီဒီးနမၤထီၣ် AI, ဒီးပှၤကညီလၢအသူဒၣ် internet လီၤ, အပာ်ဖျါအသးတဘူၣ်ဘၣ်န့ၣ် အကဲဒၣ်ပှၤကညီလၢ အတမ့ၢ်အတတီတလိၤဘၣ်အဃိသတးန့ၣ်လီၤ. တလီၤပှီၢ်ဘၣ်အမဲာ်ညါ DKBA ကရၢထီၣ်ဆှ့ၣ်ပှၤကတိၤတၢ်ပၢစီၤကပီၤလဲၤလဲၤ ဘၣ်အိၣ်ဘှ့ၣ်ကလာ်လၢတဖျးမဲာ်အတီၢ်ပူၤ ခဲအံၤနသု KTLA ကရၢထီၣ်စ့ၢ်စ့ၢ်ကီး ကကဲထီၣ်သးဒ်န့ၣ်အသိးလီၤ. သုတပှဲၤထီၣ်တၢ်အပူၤနီတဂၤဘၣ် တိၢ်နီၣ်စကဲမူ, စကဲမူတတိၢ်နီၣ်နီတခီခီဘၣ်. စကဲမူန့ၣ် လၢဘူၣ်လီၤအဲၣ်ဖီလၢကတၢၢ်လီၤ. စကဲမူန့ၣ် အမ့ၢ်တဘူၣ်လီၤအဲၣ်ဖီဘၣ်န့ၣ် အလီၤမၢ်ဖးယံာ်လံ. အဘူၣ်လီၤအဲၣ်ဖီအဃိသတးန့ၣ် တုၤလၢမုၢ်မဆါတနံၤညါအိၣ်ဒံး. အဃိန့ၣ် တဲလီၤအဲၣ်ဖီလၢမဲာ်သးလီၤ. ဒီးတဲနၤန့ၣ်လၢ line ခိၣ်လီၤ. တဟးကွဲးတရီတပါနၤဘၣ်, တဟးအိးထီၣ် Facebook account တူၢ်လၢကဘၣ်တဲနၤလၢကဲအံၤကဲနုာ်ဘၣ်. စကဲမူဘူၣ်နၤအဃိသတးန့ၣ် စကဲမူ ဟဲအဝဲဒၣ် ဟဲတဲနၤလၢမဲာ်သကိးမဲာ်လၢကကဲလီၤ. နမ့ၢ်ဘူၣ်န့ၣ်မး ဟဲအိးထီၣ်နမဲာ်လၢယ line ခိၣ်အံၤလီၤအဲၣ်ဖီ. နဟူဧါ, နကွၢ်ပၠးစၢ်ဝါမး, အအံၤန့ၣ် အဝဲဒၣ်အရှဲဝဲဒၣ် 22 ဂၤန့ၣ်, အဝဲသ့ၣ်အရှဲဝဲဒၣ်န့ၣ် တမ့ၢ်လၢပှၤကမျၢၢ်လဲၤရှဲအဝဲသ့ၣ်တၢ်ဘၣ်နီၤ. အဝဲသ့ၣ်မၤထီၣ်ဒၣ်အ page တဒူၣ်အံၤ, ဘျီဒုန့ၣ် အဝဲသ့ၣ်မၤထီၣ်ဒၣ်အ page တဒူၣ်အံၤဘျီဒုန့ၣ် အဝဲသ့ၣ်က့ၤ recruit လီၤဝဲဒၣ်ယကဲန့ၣ်လီၤ. အတမ့ၢ်လၢကမျၢၢ်လဲၤရှဲနီတဂၤဘၣ်. ပှၤကညီလၢအလဲၤရှဲန့ၣ် အိၣ်ဒၣ်စီၤလ့, စီၤလ့တဂၤန့ၣ် ကွဲးဒၣ်သရၣ်မုၣ်နီၢ်လီၤအဲၣ်ဖီဧၢ စကဲမူန့ၣ် အဝဲကဲထီၣ် KTLA ဒီးကၠီၤနဒါ ဒီးနဒါမၠးအလီၢ်လံၤ, ကွဲးဝဲ အဝဲကွဲးလံပှၤကညီလီၤတဲာ်မးနီၤ. စီၤလ့တဂၤလီၤလဲၤရှဲတၢ်, လၢအခၣ်ဃၢၤန့ၣ် အဝဲဘၣ်မၤဒၣ် ကရင်လူမျိုး ကရင်သီချင်း we are Karen အဟးမၤဝဲဒၣ် page တဒူၣ်န့ၣ်ဘျီဒီး က့ၤရှဲလီၤအတၢ်ဖျါဝဲဒၣ် 23 shares. ပဝဲဒၣ်ပတမၤယဲန့ၣ်ဘၣ် ပှၤကညီလၢရှဲပှၤလၢပတဲလီၤ like ပှဲၤဘျီလဲၣ် ပှၤရှဲပှၤန့ၣ် ပှၤရှဲပှၤလၢပှၤကညီလီၤ. ပှၤရှဲပှၤလၢပှၤကညီလီၤ. ပတဘၣ်လိၣ်ဟးမၤထီၣ် page, ပ like လီၤတဘျီဘျီ ပာ်လီၤတၢ်တဘျီဘျီ, ပဝဲဒၣ်ပကဘၣ် အဝဲဒၣ် ပကဘၣ်ဟးထဲးလီၤပှၤကညီဒီဒူၣ်, ပသ့ၣ်ညါလီၤသးလၢပလုၢ်ပပှ့ၤအိၣ်အဃိသတးန့ၣ် ပသ့ၣ်ညါလီၤ. ပပရ့သးအိၣ်လီၤ, ပလုၢ်ပပှ့ၤန့ၣ်အိၣ်ထီဘျီ ဃဲသဲမုၣ်န့ၣ်အိၣ်ဒီးအလုၢ်အပှ့ၤ. သုကွၢ်ယၤဃဲသဲမုၣ်လၢ 2 နံၣ်အတီၢ်ပူၤန့ၣ် ယတလီၤပှီၢ်ဘၣ်. ပှၤကညီလၢအကဲဝဲဒၣ်ဃဲသဲမုၣ်ခီဒုန့ၣ် ပှၤကညီလၢအိၣ်ဒီးအလုၢ်အပှ့ၤကိးဂၤဒဲးလီၤ. အဃိသတးန့ၣ် န KNU န့ၣ် တလိၣ်ပှၤတဲဟးဂီၤမးအကလီၤပှီၢ်ဘၣ်. အဟံးစိဟံးကမီၤလၢကမျၢၢ်ဖီခိၣ်ဒီး အကနလဲၤ သုမ့ၢ်တနာ်ယၤသုလဲၤလီၤစၢ်လၢသုးက့တၢန့ၣ် ပှၤကဆၢထၢၣ်လၢကီၢ်သူလ့ၤ KNU ပှဲၤဂၤလဲၣ်. နသုလဲၤစၢ်လၢသုးက့ခံန့ၣ် ပှၤကဆၢထၢၣ်လၢပဒိၣ်အဲၣ်ဝါ ပဒိၣ်အဝဲဒၣ်ကၠီၤဒဲဖိသ့ၣ်တဖၣ် လၢ KNU အကျါန့ၣ် သုမ့ၢ်လဲၤလီၤထၢဝဲဒၣ်ပှၤကညီအနီၣ်ဂံၢ်လၢ သုလဲၤလၢတၢ်မ့ၢ်တၢ်တီ သုလဲၤလၢတမၤဆူးမၤဆါအဝဲသ့ၣ်ဘၣ် တဘၣ်လိၣ်ပျံၤတၢ်ဘၣ်န့ၣ် ပှၤကဆၢထၢၣ်လၢ KNU တကပၤန့ၣ် ပှဲၤဂၤလဲၣ် သုးက့ခံန့ၣ် အယၤကဲၤနိထဲလဲၣ်. အဝဲန့ၣ်တၢ်မ့ၢ်တၢ်တီတၢ်ဆၢလီၤ. သုးက့သၢသးဟ့ဝဲဒၣ်အ့ဝါအီၤထဲလဲၣ်. သုးရ့ၣ်ဃိးဘၣ်လီၤဒိ သုးရ့ၣ်ဒီတရ့ၣ်န့ၣ်လၢတၢ်ဂ့ၢ်မတၤဒုလဲၣ်. က့ၤဒီးသုးက့လွံၢ်ဒီး သုးက့လွံၢ်န့ၣ် လၢညါခါန့ၣ် တလိၣ်သုးဘၣ်ခီဖျိလၢမၤအီၣ်စံးဘှါယ့လီၤအဃိသတးန့ၣ် ခီဖျိလၢမၤအီၣ်ဒၣ်စံးဘှါယ့လီၤအဃိန့ၣ် အအံၤကဲသိးကျိတထူနာ်က့ ပှၤမ့ၢ်ထီၣ်ထွဲဒၣ် KTLA ဟးကိးပှၤညီ phone ဟးဆဲးဆးပှၤညီ, နတၢ်တဲဆါ KTLA အါ နအိၣ်ဃူ KTLA နီၤ နၤအံၤနၤ မတၤဒ်လဲၣ် ဟးဝီၤနံၤဘၣ်နီၤ, ဟဲဝီၤနံၤလၢယၤမး တလိၣ်ဝီၤနံၤယၤလၢ phone ဘၣ်, တလိၣ်ဝီၤနံၤယၤလၢ live ခိၣ်ဘၣ်, ဟဲဝီၤနံၤယၤလၢထံခီၣ်ထံးအံၤ. ယအိၣ်ယကစၢ် state အံၤန့ၣ် ပှၤတဆၢထၢၣ်လၢ KTLA နီတဂၤဘၣ်. ပှၤဆၢလၢ KTLA န့ၣ် အိၣ်ခံဂၤသၢဂၤလီၤ. ဒီးအလၢအဂၤတဒူၣ်န့ၣ် မၤလၢ ဘာသာရေး တမၤလၢထံရူၢ်ကီၢ်သဲးဘၣ်. လၢအမၤထံရူၢ်ကီၢ်သဲးဒူၣ်န့ၣ် အဆၢထၢၣ်လၢ KNU ကိးဂၤဒဲးလီၤ. အကဟဲတဲ မျက်နှာချင်းဆိုင် လၢယၤန့ၣ် ဟဲတဲတဘူၣ်နီတဂၤဘၣ်. ဟဲတဲခီ မျက်နှာချင်းဆိုင် ဟဲကွၢ်လီၤသးမဲာ်တဲ နသုးက့လွံၢ်ဒီး နမ့ၢ်က့ၤကွၢ်လၢကမျၢၢ်တကပၤတကပၤ နကကဲ PDF မ့ၢ်နကကဲ KTLA မ့ၢ်နကကဲ KNU လဲၣ်. ပှၤမ့ၢ်တလဲၤ KTLA ဘၣ် ပှၤလဲၤလၢ PDF လီၤ. မတဂၤမးတလဲၤကဲအဝဲဒၣ်ကီၢ်သူလ့ၤသုးဘၣ်. ပှၤကဲကီၢ်သူလ့ၤသုးအိၣ်ဒၣ်တၢ်လၢပှၤကသံၣ်မူၤဘှီးဖိခံဒုသၢဒုဖိ ပီလီၤသးခံ ဒီးတနီၤနီၤဒီး ခီဖျိလၢ ဆွေမျိုး မၤတၢ်ဖဲန့ၣ်ဒီး လဲၤမၤပိာ် ဆွေမျိုး ခံလီၤ. အဝဲန့ၣ်န့ၣ်လီၤ. အါန့ၣ်န့ၣ် တုၤလၢတၢ်ပၢတၢ်ပြးတခါ သုးမုၢ်ဒိၣ်တခါ မ့ၢ်လီၤပြံလီၤပြါန့ၣ် အတလီၤပှီၢ်ယၤ, အတလိၣ်လၢပဘၣ်တဲလီၤပှီၢ်ဘၣ်, လီၤပှီၢ်ပာ်လါထုးလံ. ဝဲဒၣ်ပတလိၣ်ဟးအိးထီၣ် Facebook အခီၣ်ထံးလီၤ ဟးကွဲးတရီတပါဘၣ်ညီဘၣ်. အိၣ်ဒံးကၠီၤမူရၤတဂၤဒီး သရၣ်ဝါဒိၣ်အပုၢ်န့ၣ် ဟဲကိးယၤ ဃဲသဲမုၣ်စကဲ, ဃဲသဲမုၣ်စကဲမူန့ၣ် ကိးတခီ ကိးတုၤလၢသုထးခိၣ်ထံပၢၢ်ဂဲၤ. တၢ်စကဲမူတမ့ၢ်ပှၤကိးဃဲသဲမုၣ်လၢခဲခဲအံၤ, စးထီၣ်လၢအိၣ်ဖျဲၣ်လီၤန့ၣ် စးထီၣ်လၢအိၣ်ဖျဲၣ်လီၤန့ၣ် တၢ်အိၣ်မူပူၤန့ၣ် ဝၤကပတြၢၤလၢအဂ့ၤအဝါမတၤဒ်လဲၣ် ယၤသူးတအိၣ်ဘၣ် လဲၤတၢ်လီၢ်တတီၤ ယၤသူးတအိၣ်ဘၣ်တအိၣ်နီတတီၤ, ပှၤအဲၣ်အိၣ်ယၤသူးအိၣ် ပှၤအဲၣ်အိၣ်ဝဲယၤသူးအိၣ်, တၢ်လၢနမ့ၢ်ဖျဲးန့ၣ်မး ပှၤကွၢ်နၤတမုာ်ဘၣ်အိၣ်, ပှၤတဲဟးဂီၤနၤအိၣ်, ဘၣ်အံၤန့ၣ် နသကိးအချင်းချင်းနာ်က့ မနာလိုစိတ်နာ်က့န့ၣ် အအိၣ်လီၤ. အဃိန့ၣ် တၢ်ဂ့ၢ်ဒ်သိးလၢသုဟးကိးစကဲမူလၢဃဲသဲမုၣ်မ့ၢ်ဂ့ၤ, ဟးလံၣ်အီၣ်ဘျၣ်အီၣ်တၢ် ဟးမၤမတၤဒုမတၤဒု တၢ်အိၣ်မူတဂ့ၤဘၣ်တဒူၣ်န့ၣ် ယိလံလၢယဂီၢ်န့ၣ် အဃိန့ၣ် KTLA လၢပှၤကညီလၢဆီၣ်ထွဲဒၣ်အပှၤကလုာ် KTLA ပတလိၣ်ကဲ KTLA မ့ၢ်မၤဘၣ်ပဆီၣ်ထွဲပှၤကလုာ်သ့တမ့ၢ်ဘၣ်. ပဘၣ်ကဲ KNDO မ့ၢ်ပမၤစၢၤ KNDO သ့တမ့ၢ်ဘၣ်. ပပှၤကလုာ်တၢ်မၤန့ၣ် နမၤစၢၤလၢကၠိအီၤဒီးနပှၤကလုာ်တၢ်မၤလီၤ. နမၤစၢၤ KTLA အီၤဒီးနမၤစၢၤနပှၤကလုာ်တၢ်မၤလီၤ. နမၤစၢၤ KNLA KNDO အီၤဒီးနမၤနပှၤကလုာ်တၢ်မၤလီၤ. နမၤစၢၤတၢ်လၢအဝဲဒၣ် ဘၣ်ကီဘၣ်ခဲလၢစံၣ်မှံဟးဖျိးသ့ၣ်ဂ့ၤန့ၣ် နမၤနပှၤကလုာ်တၢ်မၤလီၤ. အတလိၣ်လၢနကဘၣ်အိၣ်ဒီး members အမံၤမး နမၤနပှၤကလုာ်တၢ်မၤတမ့ၢ်ဘၣ်. အအံၤပှၤကညီလၢဟးကွဲးတရီတပါကွဲးဟးဂီၤယၤသ့ၣ်တဖၣ်အံၤန့ၣ် အတၢ်ဖံးတၢ်မၤ အစုတၢ်ဟ့ၣ် အတုၤလီၤလၢထံလီၢ်ကီၢ်ပူၤပှဲၤဒီးယၤအိၣ်တဂၤဂၤ ဟါ, ယဲယၤန့ၣ် ယအိၣ်ဒီးယအိးထီၣ်ဒီးယ border တဖျၢၣ်နာ်က့န့ၣ် ယ border တဖျၢၣ်န့ၣ် KTLA အဟံၣ်ဖိဃီဖိပာ်တဂၤဂၤ လၢယကွၢ်ထွဲန့ၣ် ဖိဒံဖိသၣ်လၢယဆှၢလၢကၠိလၢမုၢ်မဆါတနံၤညါအဂၤ 20 ဘျဲၣ် 30, တီၤထီကၠိ တီၤခၢၣ်သးကၠိခီလ့ၣ်န့ၣ် KTLA အဖိပၢ်တဂၤလီၤန့ၣ် လဲၤဃုန့ၢ်ယၤထံအပၢ်တဂၤဂၤ ယၤယမ့မ့ၢ်ပှၤကညီလၢဆၢထၢၣ်တခီဒ့တခီတၢၤလီၤ. တမ့ၢ်ပှၤကညီလၢအဲၣ်အပှၤကလုာ်ဒီတကလုာ်ဘၣ်န့ၣ် ယကဆီၣ်ထွဲမၤစၢၤထဲလၢ KTLA တဖုလီၤ. တလါန့ၣ် စ့ယိၤတကလီၢ်ခံကလီၢ်, KTLA တလဲၤထီၣ်လဲၤထီယၤ. အအံၤပှၤကညီလီၤ နီၢ်ဆဲးတိၢ်ကရၢဟံရိၤ အဝဲဒၣ်ဟၢ ကျိၣ်ဒိၣ်ထူသ့ၣ်လီၤအဲၣ်ဖီသ့ၣ် ဒီးပှၤကညီကသိးလၢ ဖါစၢဝါသ့ၣ်တဖၣ်န့ၣ်န့ၣ် သုတဲလၢသုသးဟ့ KTLA ဂ့ၤလံ သးဟ့န့ၣ် တလိၣ်ဟ့ၣ်တၢ်မၤစၢၤဘၣ်. မၤစၢၤဘၣ်ကီဘၣ်ခဲ မၤစၢၤလၢ နသု KNDO KNLA လၢလိၣ်ဘၣ်တၢ်ဆီၣ်ထွဲမၤစၢၤန့ၣ် တလါတကလီၢ်ခံကလီၢ်သုဟ့ၣ်လီၤသးကဲဧါ. ခီဖျိလၢစကဲမူန့ၣ် အဝဲဆၢထၢၣ်လၢသးကဆှီလီၤ. တမ့ၢ်လၢတၢ်တဲလၢယတဲခဲခဲအံၤန့ၣ် ယသးဟ့ဝဲဒၣ် KNU ဒီးတၢ်ကရၢကရိအဃိ ယတဲတမ့ၢ်ဘၣ်. ယတဲတၢ်ဂ့ၢ်ဝဲန့ၣ် ယတဲလၢ ခိၣ်နၢ်သ့ၣ်တဖၣ်န့ၣ် တၢ်လၢအဖိမၤလၢတၢ်ဖးလၢ် မ့ၢ်တသ့ၣ်ညါဘၣ်ဖုးဘၣ်န့ၣ် ကဘှီက့ၤအဖိ တၢ်ဖံးတၢ်မၤလၢမၤဝဲဒၣ်ကမျၢၢ်တၢ်စုဆူၣ်ခီၣ်တကးသ့ၣ်တဖၣ်န့ၣ်န့ၣ် ကဲသိးကမၤဘၣ်ထီၣ်က့ၤဝဲ မ မုၢ်ဝါထီၣ်သုဆိၣ်ဝဲဒၣ်ဖုနဒါ, မုၢ်ဟါဂီၤသုတဲဆါ KTLA, မုၢ်ဝါထီၣ်သုကိးစကဲမူလၢဃဲသဲမုၣ်, နသု ဗျူဟာကုန်း တဒူၣ်န့ၣ် ပှၤဟဲထီၣ်န့ၢ်ကဒါလၢာ်လံနဝါ, အကဲဘျုးကဲဖှိၣ်လၢသုဂီၢ်မတၤဒုလဲၣ်, တဲဝဲယၤဒံး နသုဆိကမိၣ်လၢ KTLA န့ၣ် လၢသုတၢ်ကွဲးတရီတပါလၢ Facebook အခီၣ်တူာ်အဃိန့ၣ် အကလီၤပှီၢ်န့ၣ် မုၢ်လၢ်တဂ့ၤ, မုၢ်လၢ်တဂ့ၤ. သုကတဲလၢ KTLA ဟးမၤသံမၤဝီတၢ်, နသု KNU မၤသံမၤဝီတၢ်ရၤဒီး လၢသုကဟးကွၢ်လၢ ICC ICJ, ပှၤကညီလၢကဘၣ်လဲၤလၢ ICC ICJ ဆိကတၢၢ်န့ၣ် မတၤတဂၤတဒူၣ်တထၢလဲၤအိၣ်ခိးကွၢ်, နဝါ, NUG က့ၤဘီးကဒါဘီလၢသုတဘျီလီၤ, အိၣ်ခိးကွၢ်ပၠး. ဝံန့ၣ် attack ယၤတကးဒံးဘၣ်န့ၣ် attack ပၠးလၢယဝၤ, တဲပၠးလၢယဝၤန့ၣ်အီပီ, ယဝၤန့ၣ် ကဲပိာ်ခွါလၢဃုမါတဘၣ်ဘၣ်, ယတဲနၤ, ယတဲပၠးဘၣ်သုယဝၤဂ့ၢ်တက့ၢ်. ယၤန့ၣ်ပိာ်ခွါလၢယထ့တန့ၢ်ဘၣ်, ယတနၢၤဘၣ်, ယတပီနီတခီခီဘၣ်. ပိာ်ခွါလၢအဝဲဒၣ်ကဟဲအဲၣ်ယၤဝံၤန့ၣ် ယကဘၣ်လူၤအသး, ဘျီဒီးဖဲအတဲယၤ ယကဘၣ်နာ်ခံ, ယတပီနီတခီခီဘၣ်. ယဝၤလၢယပီကဲန့ၣ် သုကဖျဲးထီၣ်ဝဲလၢသုကဖျဲးလၢသုတၢ်တဲတရီတပါ သုတဲဆါအီၤန့ၣ်မး နပီယၤန့ၣ် နတူၢ်တၢ်တဲဆါကဲဧါ, ကဲမးအပီယၤလီၤ. အတူၢ်တကဲဘၣ်အဆၢကတီၢ်န့ၣ် ထံၣ်လီၤဟံၣ်ပူၤဝံၤလံ. အတူၢ်ကဲမးဟးက့ၤထီၣ်ကဒါလီၤ. အမါဝဲကဘၣ်ပီဘၣ်ဝဲတစိၤသးဒံး. ယဝၤန့ၣ်မး, ယထီၣ်ဃုာ်ကၠိလီၤလၢယဲၢ်တီၤဃုတီၤနွံတီၤလၢဃိးတီၤ, ယကဲယဝၤတၢ်အဲၣ်စိ ဖဲအဘၢၣ်စၢၤန့ၣ် ယဟဲတုၤလၢကီၢ်ချၢနာ်က့န့ၣ်, အတပာ်တၢ်အဲၣ်တီနီတဂၤဘၣ်. ယၤန့ၣ် ယဟံးဘၣ်လၢယဝၤတဂၤဒံး, ယဖိဘၣ်တဂၤဒံး, သ့ၣ်ညါဝဲလံတက့ၢ်လီၤ. အဟဲလူၤယၤလၢကီၢ်ချၢဒံး, အဟဲလူၤယၤလၢကီၢ်ချၢန့ၣ် ဘၣ်လၢယလီၤဖးလၢယဝၤသးပှၢ် ကန့ၢ်လၢခံလါသၢလါလံ. ဝံၤန့ၣ်သ့ၣ်ညါလၢယမုၣ်ပှၢ်ယဝၤအိၣ် ယလီၤဖးယဖိတဂၤလံတက့ၢ်န့ၣ်, ယလီၤဖးလၢယဝၤဝံၤ, ယဖိန့ၢ် 18 လါ, ယဝၤ ယလီၤဖးလၢယဝၤန့ၣ် န့ၢ် 16 လါန့ၣ်, ယဝၤတဂၤလၢယပီခဲန့ၣ် ဟးက့ၤဟံးကဒါယၤ ယမုၣ်ပှၢ်လံ ယဖိတဂၤလံ. အအံၤလၢသုတဲတရီတပါတၢ်ယဲအံၤ သုကဆိကမိၣ်လၢယဝၤန့ၣ် ကလီၤဖးလၢယၤန့ၣ် ပှၤတၢ်ဆိကမိၣ်တအိၣ်ကဲသိးသုဘၣ်. ကဲသိးဒီးလၢနသုတဲတရီတပါယၤန့ၣ်, မ့ၢ်သုပာ်တၢ်အဲၣ်တီဝံၤ သုလဲၤဟံးသုဝၤလၢအသီသုဖိတဂၤ, သုလီၤဖးလၢသုဝၤ သုတၢ်အဲၣ်တီန့ၣ် ဟဲက့ၤဟံးကဒါသုယဲန့ၣ်, အကိဧါ. ယဲယဝၤန့ၣ် အဝဲပာ်တၢ်အဲၣ်တီလၢယၤ, ဝံၤယဟဲလၢကီၢ်ချၢ, အီဒ်ဘၣ်က့ၤကဲသုးမး. ဝံၤန့ၣ်ယဟံးယဝၤလၢကီၢ်ချၢအံၤ, ယဲယတဆိကမိၣ်လၢကဟဲလၢၤဘၣ်. အဝဲအီဒ်အမံၤအိၣ်လၢသုးကျါဒီး ဘၣ်က့ၤကဲသုးဒီးပှၤသုးက့တၢဒီး လၢ 2022 January န့ၣ် အဝဲဟဲတုၤလၢကီၢ်ချၢ, ဖဲန့ၣ်န့ၣ် ယလီၤဖးလၢယဝၤသးပှၢ်သီသီ, ဖဲလၢယဖိန့ၢ် 2 လါန့ၣ်, ဝံၤန့ၣ်လၢခံအ 6 လါ 7 လါမး ယဝၤန့ၣ် အဝဲကိးကဒါ အဝဲကိးယၤ phone တဘျီ ဖဲလၢအဝဲက့ၤအိၣ်လၢ Colorado န့ၣ် ဖဲန့ၣ်မး ယက့ၤတဲလၢယဝၤန့ၣ် ယဖိန့ၢ် 18 လါ, ယလီၤဖးလၢယဝၤသးပှၢ် 16 လါန့ၣ် ယက့ၤန့ၢ်ဒၣ်လၢယဝၤဝဲအံၤန့ၣ်, အအံၤန့ၣ် လၢသုတၢ်ကွဲးယဲအဖီခိၣ်န့ၣ် ယဝၤကပာ်တ့ၢ်ယၤ သုဆိကမိၣ် ယၤန့ၣ် ဖဲယကမၤန့ၣ် ယဝၤခွ့လိာ်ယၤခဲလၢာ်ခဲဆ့လီၤ. ယကတဲဆိသုတစဲးဖိ, သုကဟးတီၣ်ထီၣ်တရီတပါယဝၤတၢ်ဂီၤလၢ Facebook ပူၤ လၢသု Facebook ပူၤပှဲၤဖျၢၣ်န့ၣ် ယဝၤဂီၤတအိၣ်ဘၣ်န့ၣ် အိၣ်နီတဖျၢၣ်ဘၣ်, အိၣ်ကိးဖျၢၣ်ဒဲးလီၤ. နဆၢန့ၣ် ယဝၤအဝဲအသးကဟးဂီၤယၤန့ၣ် သးတဟးဂီၤယၤနီတခီခီဘၣ်. သုတၢ်ဂုာ်ကျဲးစၢးဘၣ်ဃးဒီးလၢယဝၤကပာ်တ့ၢ်ယၤအဝံၤလီၤဒ်န့ၣ်, ခီဖျိလၢယဝၤ support ယၤ သုဖျါလၢအဖျါလၢယဝၤအိၣ်ဒံးအဃိန့ၣ် ယတဲဒၣ်သ့န့ၣ် ယကဲပိာ်မုၣ်လၢ independent woman လီၤ. ယကဲပိာ်မုၣ်လၢယကဲ independent woman လီၤ. ယဝၤအိၣ်ဂ့ၤ တအိၣ်ဂ့ၤ ယဟံၣ်ဖိဃီဖိန့ၣ် အတလီၤပှီၢ်နီတခီခီဘၣ်. ဒီးယဝၤတအိၣ်လၢၤဘၣ်အဃိ ဆိကမိၣ်န့ၣ် ယကဘၣ်ဟးဃ့အီၣ်တၢ် ယကဘၣ်ဟးတီၣ်ထီၣ်ပဒိၣ်တၢ်မၤစၢၤန့ၣ်, အဝဲန့ၣ်သုတၢ်ဂုာ်ကျဲးစၢးန့ၣ် ဝံၤန့ၣ်ပိာ်ခွါန့ၣ် ယယီၢ်ကီး ယယီၢ်ကီးမ့ၢ်တကးဘၣ်န့ၣ် ယထံၣ်လၢယဝၤဘၣ်တိၢ်နီၣ်ဃာ်. ဝံၤယတဟးဟီၣ်လီၤ ယတဟးဟီၣ်လီၤပိာ်ခွါအဃိဘၣ်. ယတမၤဘၣ်. ပိာ်ခွါတဂၤန့ၣ် ယမ့ၢ်အဲၣ်ဒိးလဲၣ်, အမ့ၢ်တဲလၢယပီနၤတကဲလၢၤဘၣ် ကစံၣ်လီၤလီၤ, ယမဲာ်ထံတတိၢ်ယတဒိးလီၤဘၣ်. နဟါ, မၤနၤအိၣ်ကတၢၢ်လီၤ. လၢကဃ့ဝံသးစူၤပှၤကညီကဟီၣ်ပယၤန့ၣ် မုၢ်လၢ်တဂ့ၤ. အဃိန့ၣ် ယအဲၣ်ဒိးတဲကျၢၤသု, သုကတဲတရီတပါ ယဖိယဝၤဖဲသုကတဲတရီတပါ, သုဆိကမိၣ်လၢအမ့ၢ်တအိၣ်လၢၤဘၣ်ခီဒ်န့ၣ် ယသးကစၢ်လီၤန့ၣ် မုၢ်လၢ်တဂ့ၤ. တနီတခီခီဘၣ်. ဒီးလၢအဝဲကမၤစၢ်လီၤယၤ ဘျီဒီးကပာ်တ့ၢ်ယၤဒီး မုၢ်လၢ်တဂ့ၤနီၤ ယဝၤန့ၣ်. ယတဲနၤ ယအိၣ်ညါန့ၣ် ယအိၣ်ကဲနီၢ်ပၤမုၣ်ဒံး, တလိၣ်မၤနီတမံၤဘၣ်. အိၣ်တခါလၢလၢ ပလဲၤမၤ ပအိၣ်ကီၢ်ချၢဒီး ပဝၤမ့ၢ်မၤတဂၤ ပအီၣ်ဘၣ်နာ်က့န့ၣ် ပဝဲဒၣ်ပဘၣ် ပဟံးမူဒါအါလၢထံလီၢ်ကီၢ်ပူၤလၢပှၤကၠိဖိက့ ပ border အိၣ်က့ မတၤဒ်က့အိၣ်န့ၣ်ဒီး ပကစၢ်မၤတၢ်မၤလၢပပှၤကလုာ်အဂီၢ်အဂီၢ်. ပမ့ၢ်ဘၣ်သးအိၣ်ဘၣ်သး AC ဆ့ၣ်နီၤ AC န့ၣ် ပအိၣ်သ့လီၤ ပဝၤမၤတၢ်မၤလံ. နဟါ လၢသုတၢ်မုၢ်လၢ်တလၢပှဲၤဘၣ်န့ၣ် သးကညီၤဘၣ်သုလၢသုဘၣ်ကွဲးတရီတပါလဲလိာ် သုဘၣ်မၤလိာ်အီၤသုတၢ်ဆၢကတီၢ်လဲလိာ်. ဘၣ်န့ၣ် တဲနီၢ်ဆၢၣ်တိၢ်ရၣ်န့ၣ် တဲပၠးဝဲဒၣ်ယဝၤန့ၣ် အီပီသံ, မၤအဲၣ်ဘၢလံန့ၣ် က့ၤအဲၣ်ကဒါ. ပိာ်ခွါအီပီလၢ ပိာ်ခွါလၢအကျိာ်န့ၣ် အကွၢ်, ပိာ်ခွါလၢအဆိကမိၣ်တၢ်တုၤလၢ ပိာ်ခွါအီပီနာ်က့အကွၢ်ဒံး, ခွဲးဆါမ့ၢ်တဘၣ်ဘၣ်န့ၣ် တလိၣ်အါထီၣ်နကိာ်ပူၤဘၣ်. နဝၤနွံဂၤ နဝၤဃိးဂၤန့ၣ် ဘၣ်သ့ၣ်န့ၣ် နတတိၢ်ဘၣ်ပိာ်ခွါကဲသိးဒီးယဝၤနီတဂၤဘၣ်အဃိန့ၣ် နတသ့ၣ်ညါ နတတူၢ်ဘၣ်တၢ်အဲၣ်တၢ်ကွံ နတတူၢ်ဘၣ်ဝဲဒၣ်တၢ်ဟ ပိာ်ခွါန့ၣ် အဂ့ၤတဂ့ၤ နတသ့ၣ်ညါဘၣ်မး. တၢ်နဝၤန့ၣ် လၢနကပီဘၣ်တဂၤ 2 နံၣ်ဆူဖီခိၣ်တအိၣ်နီတဂၤဘၣ်အဃိန့ၣ် ပိာ်ခွါတဂၤတၢ်အိၣ်သးကဲလဲၣ်န့ၣ် နတနၢ်ပၢၢ်ဘၣ်မး. နပီနဝၤန့ၣ် နွံဂၤဃိးဂၤအါနမးယၤနာ်က့န့ၣ် နပီနဝၤနွံဂၤဃိးဂၤအါနမးယၤနာ်က့ နတၢ်လဲၤခီဖျိ နတၢ်သ့ၣ်ညါလၢပိာ်ခွါတဂၤ တၢ်အိၣ်သးတဂၤတဂၤလၢပိာ်ခွါလၢနပီဘၣ်န့ၣ် နတသ့ၣ်ညါနီတဂၤဘၣ်. တဲဟးဂီၤဟံၣ်ဖိဃီဖိ တဲမ့ၢ်အါ, သုဒ့တဲဟးဂီၤဟံၣ်ဖိဃီဖိန့ၣ်မး အဒ့ဂ့ၤတခါ, အဘၣ်လဲၣ် သုသးပ့ၤနီၣ်တဲဟးဂီၤ KTLA က့ အဝဲန့ၣ်လီၤ ယကဆှၢတၢ်ကစီၣ်လၢ hater သ့ၣ်တဖၣ်အအိၣ်, ဒီးပှၤကညီလၢဟးအိးထီၣ် Facebook account တူၢ်ဒီးဆ့ၣ်နီၤကွဲးဟးဂီၤ KTLA တဒူၣ်န့ၣ်, ဒီးဟးအိးထီၣ်ဒၣ် Facebook account တူၢ်ဒီးကဲသိးဒီးလၢပှၤကညီလၢထံချၢကီၢ်ချၢသ့ၣ်တဖၣ် ကပျံၤကဖုးတၢ်အဂီၢ်န့ၣ် တဲကွဲးလီၤဝဲဒၣ်လၢမတၤဒ် ယကတဲသုဒီပုၢ်ဝဲၢ်သ့ၣ် ပမ့ၢ်ကဲ terrorist ပမ့ၢ်ကဲပှၤပူထီၣ်လီထီၣ်တၢ်လၢထံကီၢ်တဘ့ၣ်အပူၤန့ၣ်, ပှၤကညီ Karen Organization လၢ United States of America လၢ state ကိးဘ့ၣ်ဒဲးန့ၣ် အဆီၣ်ထွဲဒၣ်ကရၢမိၢ်ပှၢ် အါဒၣ်တၢ်တက့ၢ်လီၤ. ပှၤတဒူၣ်န့ၣ်နာ်က့ ဆီၣ်ထွဲပှၤပူထီၣ်ပူလီၤတၢ်ယ့ၢ်လီၤ. တၢ်လၢ KNU န့ၣ် အပူထီၣ်ပူလီၤဝဲဒၣ် ကီၢ်ပယီၤပဒိၣ် အိၣ်လၢကီၢ်ပယီၤအပူၤ လီကီက့ၤအတၢ်လီၢ်တၢ်ကျဲအဃိန့ၣ် ပူထီၣ်လီထီၣ်တၢ် ပတဲသ့လီၤ. ကဲသိးဒီး KTLA နာ်က့ အမ့ၢ်ကဲပှၤပူထီၣ်လီထီၣ် ပမၤစၢၤပှၤပူထီၣ်လီထီၣ်တၢ်ဖိဒီး ပှၤကညီလၢမၤစၢၤ KNU နာ်က့ ပှၤပူထီၣ်လီထီၣ်တၢ်ဖိလီၤ. သုကပျဲကဲန့ၣ်ဃီဧါ, ပျဲခီ တဘၢဘၢန့ၣ်ညါ, ဝံၤန့ၣ် ပှၤကညီလၢအမၤသကိးတၢ်လၢယၤ, ပှၤကညီလၢအမၤသကိးတၢ်လၢယၤ ထံလီၢ်ကီၢ်ပူၤမ့ၢ်ဂ့ၤ, ဒဲကဝီၤပူၤမ့ၢ်ဂ့ၤ, တၢ်လၢယၤန့ၣ် ယမၤသကိးလၢကၠိဂ့ၤ, ယမၤသကိးလၢပှၤတဝၢမ့ၢ်ဂ့ၤ, ယမၤသကိးလၢ individual နာ်က့န့ၣ် ယတတဲဘၣ်ဃးဒီးထံဂ့ၢ်ကီၢ်ဂ့ၢ်ဒီး ယတသံကွၢ်ဘၣ်ဃးဒီးဒဲကဝီၤတၢ်ဂ့ၢ်ထံဂ့ၢ်ကီၢ်ဂ့ၢ်တအိၣ်ဘၣ်. ယၤန့ၣ် ယလဲၤလၢယကစၢ်ဒၣ်ဝဲ step လီၤ. ထံဂ့ၢ်ကီၢ်ဂ့ၢ်န့ၣ် ပှၤကညီလၢခဲဆှၢန့ၢ်ယၤတၢ်ကစီၣ်န့ၣ် အအိၣ်လီၤ. အဝဲဒၣ်ပှၤကညီ မ့မ့ၢ်လၢထံလီၢ်ကီၢ်ပူၤတကပၤန့ၣ် ပှၤကညီလၢဃုသ့ၣ်ညါန့ၢ်ယၤတၢ်ကစီၣ်န့ၣ် အအိၣ်လီၤ. အတလိၣ်လၢပှၤတဒူၣ်န့ၣ် ဟဲမၤသကိးတၢ်လၢယၤဒီး သုတဘၣ်ဆိကမိၣ်လၢပှၤတဒူၣ်န့ၣ် ဟဲဟ့ၣ်ယၤတၢ်ကစီၣ်တဂ့ၤ. တၢ်အိၣ်ဖှိၣ်သရၣ်လၢမၤသကိးတၢ်လၢယၤ, ကၠိလၢမၤသကိးတၢ်လၢယၤ, သုမ့ၢ်တနာ်ဘၣ်န့ၣ် သုလဲၤသံကွၢ်ဝဲ ဘၣ်ဃးဒီးထံရူၢ်ကီၢ်သဲးဂ့ၤ, ထံလီၢ်ကီၢ်ပူၤတၢ်အိၣ်သး, ထံချၢကီၢ်ချၢတၢ်အိၣ်သးန့ၣ်, ယတတဲ discussion လၢအဝဲသ့ၣ်နီတခီခီဘၣ်. တၢ်လၢယ discussion န့ၣ် မ့မ့ၢ်ကၠိဒီးကၠိတၢ်ဂ့ၢ်, မ့မ့ၢ်ပှၤကၠိဖိဒီးပှၤကၠိဖိ, မ့မ့ၢ်ဟံၣ်ဖိဃီဖိတဂၤတဂၤတၢ်ဂ့ၢ်ဒီး ဟံၣ်ဖိဃီဖိတဂၤတဂၤတၢ်ဂ့ၢ်လီၤ. ခွဲးဆါဘၣ်, ယခွဲးဆါဘၣ်ခဲလၢာ်ခဲဆ့လီၤ. အဃိန့ၣ် သုတဘၣ်လိၣ်ဆိကမိၣ်လၢပှၤတဂၤန့ၣ် မၤသကိးလၢ စကဲမူ, ကဘၣ်မ့ၢ်ဟ့ၣ်စကဲမူတၢ်ကစီၣ်, သုတဘၣ်လိၣ်အဆိကမိၣ်ကမၣ်အညီဘၣ်. အဝဲန့ၣ်န့ၣ် ယဟဲတဲဒၣ်ပှၤကညီလၢအပျံၤတၢ်သ့ၣ်တဖၣ်န့ၣ်န့ၣ် ဟးအိးထီၣ် Facebook account တူာ်ဒီး ဟး attack ဝဲဒၣ်ယၤ, ဒီးတဲဟးဂီၤဝဲဒၣ် ယဖိယဝၤ ဒ်သိးဒီးလၢယဝၤနာ်က့ အခါက့ၤတဲယၤ တဲလၢတဂ့ၤ ပှၤဟဲတဲက့ၤလၢယၤမတၤဒ်လဲၣ် မုၢ်လၢ်တဂ့ၤ. ယဝၤန့ၣ် အကဲပှၤကညီလၢတၢ်ကူၣ်ဘၣ်ကူၣ်သ့အိၣ်လီၤ. ပှၤကညီလၢအဲၣ်ထူအဲၣ်ယွၤလီၤ. ပဲာ်ထံနီၤဖးတၢ်ဘၣ်ခဲလၢာ်ခဲဆ့လီၤ. အမါတၢ်မၤန့ၣ် အမါကစၢ်လဲၤလီၤ. ပဝၤန့ၣ် အဝဲကဲပဝၤလၢဟံၣ်ပူၤဃီပူၤလၢ family, အဝဲ problem family, အဝဲဒၣ် stuff န့ၣ် family stuff လီၤ. ဟံၣ်ဖိဃီဖိတၢ်ဂ့ၢ် ဟံၣ်ဖိဃီဖိတၢ်ဂ့ၢ်လီၤ. ပှၤတယီကျဲၣ်ကျီအီၤဘၣ်. သုမ့မ့ၢ်ပှၤကညီလၢယီကျဲၣ်ကျီတၢ်ခီဒုဒီး သုတၢ်အိၣ်မူလဲၤထီၣ်လဲၤထီတန့ၢ်ဘၣ်န့ၣ် ဝံၤန့ၣ် ယမ့ၢ်ပာ်လီၤတၢ်ဂီၤလၢဟံၣ်ဖိဃီဖိမ့ၢ်ဂ့ၤ, ယလဲၤဘါယွၤ ယလဲၤပာ်လီၤတၢ်ဂီၤလၢအဝဲဒၣ်လၢ ယဝၤယဒိတၢ်ဂီၤလၢယဖိမ့ၢ်ဂ့ၤန့ၣ် လဲၤဟံးန့ၢ်ကွဲတရီတပါဝဲဒၣ် တၢ်န့ၣ်သုဟးဃုတၢ်ဒဲးဘးလီၤ တဘၣ်ဒိဘၣ်ထံးယၤဘၣ်. သုပာ်ဖျါထီၣ်သုတၢ်အိၣ်သး သုပာ်ဖျါထီၣ်သုသကဲးပဝးလီၤ. ယဝၤန့ၣ်စ့လီၤ. သုတလိၣ်နီၢ်ဆိလၢ နသုလဲၤတဲအီၤဘျီဒုဒီး အကမဲာ်ဆှး, အမဲာ်ဆှးဒုအမဲာ်ဆှး, အမဲာ်ဆှးနာ်က့န့ၣ် အခွဲးဆါတၢ်ဘၣ်. အခွဲးဆါတၢ်ဂ့ၤတၢ်ဝါဘၣ်. အခွဲးဆါတၢ်ဝဲအံၤန့ၣ် တၢ်ဝဲအံၤလဲၤသဃဲၤလီၤ. ပမ့ၢ်မၤတၢ်ဝဲအံၤန့ၣ် ပကဘၣ်တူၢ်ဘၣ်တၢ်တဲလီၤ. ပမ့ၢ်မၤတၢ်ဝဲန့ၣ်န့ၣ် ပကဘၣ်တူၢ်ဘၣ်တၢ်တဲလီၤ. ပမ့ၢ်အိၣ်ယဲအံၤန့ၣ် အသ့ၣ်ညါဝဲနၢ်ပၢၢ်ဝဲလၢာ်လံ. အဝဲန့ၣ်န့ၣ် ပှၤကညီလၢဟးအိးထီၣ် Facebook account တူာ် ဒီးတဲတရီတပါတၢ်သ့ၣ်တဖၣ်န့ၣ်အဂီၢ်, ယတပျံၤသုနီတဂၤဘၣ်. သုကကွဲးတရီတပါယၤဖဲသုကကွဲး ယတပျံၤသုနီတဂၤဘၣ်. ကဲသိးဒီးသုတၢ်ဟဲ comment ထွံၣ်မုၣ်န့ၣ် လၢယဂီၢ်န့ၣ် တမ့ၢ်တၢ်နီတမံၤမံၤဘၣ်. အကဲဝဲဒၣ်တၢ်တခါလၢအဝဲဒၣ် ပကတဲလဲၣ် အသု comment ယၤထွံၣ်မုၣ်, အဝဲဒၣ်သုလီၤကပျးလၢ Facebook, အအံၤနီၤ Facebook account တဖျၢၣ်အံၤ, အလီၤဂာ်ပျးဝဲဒၣ်ပျး သးကညီၤဘၣ်သုဒိၣ်မး. သုကမၤလီၤပှီၢ်ယၤအဂီၢ်န့ၣ် သုကဘၣ်ဃုတဲတၢ်မ့ၢ်တၢ်တီ, ဒီးတၢ်တဲလၢယတဲသ့ၣ်တဖၣ်န့ၣ် သုကျၢၢ်တံၢ်ကဘၣ်ဘၣ်မး. သုကျၢၢ်တံၢ်မ့ၢ်တဘၣ်န့ၣ် လၢသုဂီၢ်န့ၣ် တညီဘၣ်. လၢသုကမၤလီၤပှီၢ်ယၤ သုကမၤမဲာ်ဆှးယမဲာ်ဧါ သုကမၤလီၤယသူးသ့ၣ်လၤကပီၤ ဝဲစကဲမူန့ၣ် အသူးသ့ၣ်လၤကပီၤအိၣ်ဒံးဧါ. တၢ်ခံနံၣ်သၢနံၣ် ပှၤကညီတဂၤအသူးသ့ၣ်အီၤဒီးတအိၣ်လၢၤဘၣ်လၤကပီၤ တအိၣ်လၢၤဘၣ် သုကမၤလီၤဒံး အကဘၣ်လဲၤလီၤက့ၤအလီၢ်ဂ့ၤဘိလီၤ တၢ်တအိၣ်နီတမံၤလၢၤ. အဃိန့ၣ်သုကပျဲလၢယၤ ပှၤကညီတဲတၢ်ကစီၣ်အိးထီၣ် တလိၣ်အိးထီၣ် Facebook account တူာ်ဘၣ်. နသုတဲလၢသုမၤလၢသုပှၤကလုာ်အဂီၢ်မ့ၢ်ယၤ ယဲယၤနာ်က့ယကမၤလၢယပှၤကလုာ်အဂီၢ်လီၤ. တလါန့ၣ်ဃုထၢထီၣ်ဝဲဒၣ်ပှၤသုးဖိအဖိအမါန့ၣ် နီၢ်အဒူၣ်တကယၤ ပှၤကညီလၢတဲတၢ်ကစီၣ်လၢထံချၢကီၢ်ချၢန့ၣ် ပကအၢၣ်လီၤပသးလၢ social media အဖီခိၣ်လၢ နမၤနမၤတၢ်ပၢၢ်ဆၢ ယၤယမၤတၢ်ပၢၢ်ဆၢ မ့ၢ်ဧါ ကိးဂၤဒဲး ကၠီကရဲစိဧါ ယၤ နီၢ်ဆဲးတိၢ်ဧါ ကရဲဟံၣ်ရိဧါ ကျိၣ်ဒိၣ်ထူဧါ နီၢ်လီၤအဲၣ်ဖီဧါ ကယဲၢ်မ့ၢ် Facebook account ထုးဖးစၢဝါသ့ၣ်တဖၣ်န့ၣ်ဧါ သုတဲသုမၤလၢသုပှၤကလုာ်အဂီၢ်ယၤ သုတလိၣ်ဆ့ၣ်နီၤတဲဆါလၢသုးခိၣ်ကျၢၢ်နဒါဘၣ်. ပကမၤလၢ real life လီၤ. ပကမၤလၢအနီၢ်ကီၢ်လီၤ. တဂၤပကဟံးမူဒါပှၤသုးဖိ အဖိအမါ အဒူၣ် 10 တလါန့ၣ် သုမ့ၢ်ဟံးအဒူၣ် 10 ယကဟံး 20 ကိးလါဒဲးလီၤ ပကဘၣ်ဆီၣ်ထွဲပှၤဟံၣ်ဖိဃီဖိတဒူၣ်တဒူၣ်န့ၣ် သုကမၤယဲန့ၣ်ဧါ. အဝဲန့ၣ်မးပှၤတဲဒၣ် ပှၤတဲဒီးပှၤမၤ တလိၣ်လၢ KTLA ယဲတလိၣ်လၢ KTLA အဖိအမါဘၣ်. ပှၤသုးဖိလၢအိၣ်လၢတၢ်မဲာ်ညါ အဖိအမါအိၣ်တ့ၢ်သ့ၣ်တဖၣ်န့ၣ် ပှၤကညီလၢတဲလၢ social media အပူၤန့ၣ် ပကဟံးမူဒါလၢပကဒုးအီၣ်ဝဲသ့ၣ်ဘုသး တၢ်အီၣ်ကီၤလၢ်ဒီး ပကကွၢ်ထွဲဒ်သိးဒီးအဖိအဝၤအိၣ်လၢတၢ်မဲာ်ညါယါ အဝဲဒၣ်ပအိၣ်ခိးကွၢ်ထွဲအဖိအမါ, တဂၤန့ၣ် အဒူၣ် 10 သုခံမူဒါ, သုကဟံးအဒူၣ် 10 ယကဟံး 20, ဟဲအၢၣ်လီၤသးဘူးဧါ, ဝဲန့ၣ်တလိၣ်လၢ ဝဲန့ၣ်တလိၣ်လၢအဝဲဒၣ်ဘၣ်တဲအါလိာ်သးတၢ်လၢၤဘၣ်. လဲၤတွံၢ်လီၤ. ဝဲအံၤသုတဲ KTLA 24 နၣ်ရံၣ် KNU ဒီးသုတမၤစၢၤက့ၤဘၣ်. သုတဲဆါ KTLA မတၤဒုမတၤဒု သုဆ့ၣ်နီၤကွဲးဆါ KTLA မ့ၢ်န့ၢ်တၢ်မၤစၢၤလၢအံၤလၢန့ၣ် သုတဲလၢဟးစကဲဝဲက့ၤ န့ၣ်အီၤကမျၢၢ်ဒိၣ်အီလီၤ. သုတဲလၢသုဆၢတၢ်လၢ KNU လီၤ. မၤသးတလါဂီၢ်တလါဂီၢ်န့ၣ်, မၤခီ, ပတမၤလၢ KTLA ဘၣ်, KTLA န့ၣ် ပမ့ၢ်မၤစၢၤ ပကမၤစၢၤလၢအဝဲဒၣ်ဃၣ်ဃၢၤလီၤ. လၢပဟ့ၣ်လီၤ ပအၢၣ်လီၤပသးလၢ media ဖီခိၣ်လၢ ပှၤတဲလီၤတၢ်ကစီၣ်ကိးဂၤဒဲး ကကွၢ်ထွဲဝဲဒၣ် ပှၤသုးမုၢ်သံၣ်ဘိလၢအဖိအဝၤအိၣ်လၢတၢ်မဲာ်ညါ တလါန့ၣ် ဟံး နဟံးမူဒါအဒူၣ် 10 ယခံ အဒူၣ် 10 ဝဲတဂၤခံအဒူၣ် 10, ပှၤတဲတၢ်ကစီၣ်လၢထံချၢကီၢ်ချၢအဂၤ 10 20 မးတကး, ဖဲန့ၣ်န့ၣ် ပှၤသုးဖိအဖိအမါ ကန့ၢ်အီၣ်ဘၣ်ဘုသးပှ့ၤ အဒူၣ် 30 300 400 ဘၣ်ဂီၢ်ထီၣ်ဖးဒိၣ်ညါသု. သုမ့ၢ်ဟံးအဒူၣ် 10 သုဟံးန့ၣ်မး, ယဟ့ၣ်ယၤလၢအဒူၣ် 20 မၤဘူးဧါ. ပှၤတမၢသုဆ့ၣ်နီၤတဲဖဲ Netherlands အပူၤန့ၣ်ဘျီဒ်ဒီး သုအီၣ်ပဒိၣ်တၢ်မၤစၢၤတီၣ်ထီၣ်ဖိပျဲး, အိၣ်ဟးဟံးပှၤဝၤဝံၤဟဲက့ၤဒၢထီၣ်ဒိဖျၢၣ်လီၤအီၣ်ဘၣ်ဖိပျဲး, အဘျုးအဖှိၣ်မတၤဒုလီၤ. ဘျီဆ့ၣ်နီၤတဲလၢကါပူၤန့ၣ် ဘျီလဲၤဒိဖဲလၢ casino ဆ့ၣ်နီၤတဲလၢကါပူၤလီၤဒ်ဒီး အဝဲဆ့ၣ်နီၤတဲဆါကၠီၤနဒါ သုက့တဟဲနုာ်ဘၣ်. ဟံၣ်ဖိဃီဖိတဒူၣ်န့ၣ် ဘုသးခံထၢၣ်လၢတၢ်အီၣ်တၢ်အီ တလါဟံၣ်တဒူၣ်န့ၣ် ဟ့ၣ်လီၤတလါခံမၢခံမၢလၢစ့ယိၤန့ၣ် အဒူၣ် 10 န့ၣ် 200,000 လီၤ. ကိးတဂ့ၤ KTLA အဂီၢ်န့ၣ် သုတဘၣ်လိၣ်ဆိကမိၣ်လၢတအီၣ်ဘၣ်လၢၤဘၣ်တဂ့ၤ. လၢနဒိးတကးသးဒီလီၤကီးလၢ media အဖီခိၣ်လၢတဲလၢဆၢထၢၣ်လၢ KNU တဒူၣ်န့ၣ်, မ့ၢ်အမၤစၢၤဘၣ် KNU ထဲလဲၣ်. ပမ့ၢ်ဘၣ်ကွၢ်န့ၣ် ပှၤကညီလၢသုးက့ယဲၢ်သုးက့သၢ ပှၤသုးဖိအဖိအမါတဒူၣ်န့ၣ် နးထဲလဲၣ် သုလဲၤကွၢ်ပၠးစါ. အနးသံလီၤ. ခိၣ်နၢ်တလဲၤဟ့ၣ်လီၤဘုသးနီတထၢၣ်ဘၣ်. ပတဲသ့ပမၤစၢၤသ့န့ၣ် ဘိးဟးညူလီၤမၢ်. တၢ်မ့ၢ်သး ဘိးဟးတဒုန့ၣ်ဒုး အဝဲအညူန့ၣ် ကိၣ်ညၣ်လီၤတစဲးဖိမၢ် တဲဒၣ်န့ၣ်. တလိၣ်လဲၤဟ့ၣ်ပ KTLA ဘၣ်. KTLA န့ၣ် ပှၤဟ့ၣ်အီၤအိၣ်ဒီဒူၣ်လၢထံချၢကီၢ်ချၢအံၤ. အအံၤတနွံညါအံၤလီၤ. သုကိးတမျၢ်အဲၣ်ခွံန့ၣ် န့ၢ်ဒီးဘုသးပှ့ၤအထၢၣ် 100 ဒီးလံ. အန့ၣ်မးန့ၣ် သုတဲလဲလိာ်နီၤန့ၣ် တဘၣ်လိၣ်ဟးဃ့နီၢ်ဆိယသိးဒီးနသု KNU တဒူၣ်န့ၣ်ဘၣ်. နသု KNU တဒူၣ်န့ၣ်န့ၣ် ပှၤလဲၤဘါထီၣ်ဒီးလဲၤကၠီၤလၢာ်လံဒီး ပှၤလဲၤဖဲန့ၣ်အီၤဒီး အဝဲဒၣ်ဟၢ ပှၤလဲၤတကၠိၣ်ကၠိၣ်ဒီးဟးကၠီၤလၢာ်လံဒီး ကဒံကဒါန့ၣ် ပှၤသုးဖိတၢ်အီၣ်ပှဲၤလံကဒံဒၣ် ပှၤမတၤဒုလံ ပှၤလဲၤဘါက့ၤထူဘါက့ၤယွၤဘၣ်တဘူၣ်လၢၤဘၣ်. မ့မ့ၢ်လၢ KTLA န့ၣ် လဲၤလဲၤကၠိၣ်ဘၣ်တလိၣ်ဘၣ် တဟ့ၣ်နၤလံဒီး KTLA လံဒီးဘၣ်. ကမျၢၢ်ဒၣ်ဝဲတဲလၢယကဆှၢန့ၢ်သုးခိၣ်အဲၣ်ခွံ တၢ်အီၣ်ပှ့ၤ, ယကဆှၢန့ၢ်ဝဲသုးခိၣ်ပျၢ်နၢ်တၢ်အီၣ်ပှ့ၤ, ယကဆှၢပှၤဟဲ ပှၤကစၢ်ဒၣ်ဝဲသူၣ်အိၣ်သးအိၣ်လီၤ ပှၤတဘၣ်လိၣ်ဟးကၠီၤလၢာ်လံဒီး သဒၢစါ ကဲသယံၤ မရှိတဲ့ သဒၢစါ ဘၣ်. မ့ၢ်ဝံၤန့ၣ် မ့ၢ်မၤထီၣ် campaign တဘျီဘျီန့ၣ် ပှၤကညီလၢဘၣ်လဲၤဘူၣ်ထီၣ်ဘါယွၤအခါမ့ၢ်တုၤန့ၣ် ပှၤလဲၤက့ၤတဘူၣ်ဘၣ်. Campaign မ့ၢ် over မး, ပှၤမ့ၢ် close က့ၤ campaign မး, ပှၤလဲၤဘါက့ၤယွၤအဘူၣ်. မ့တမ့ၢ်ဘၣ်ခီဒ်န့ၣ် ပှၤမ့ၢ်တဟ့ၣ်ဘၣ်ဒီးဖျါတဂ့ၤ, ပှၤမ့ၢ်တဟ့ၣ်ဘၣ်ဒီးလီၤမဲာ်ဆှးအဃိန့ၣ် ဘၣ်ဟ့ၣ်န့ၢ်ဆူၣ်. အဝဲန့ၣ်ပှၤကိးဒၣ်သဒၢစါ, ဝဲန့ၣ်မးပှၤကိးဒၣ်ပှၤဟးဃ့အီၣ်တၢ်စဲးနီၣ်. KTLA ဝဲန့ၣ် အဝဲဒၣ်အပှၤ အအံၤမုၢ်ဂၤခံဂၤသၢဂၤန့ၣ် အသးပှၢ်လၢလဲၤလီၤဟဲဆၢက့လၢယအိၣ်, ဖုတဂၤန့ၣ် အိၣ်လၢ Illinois န့ၣ် ဟဲဆၢက့လၢယအိၣ်န့ၣ်, video ချံအထီၣ်တုၤလၢလံလၢကစံးဘျုးစံးဖှိၣ်က့ၤန့ၣ် သၢကလးဘျဲၣ်လွံၢ်ကလး, တမ့ၢ်လၢ ယတတဲလီၤတၢ်, ယတတဲလၢ ခဲဆဲလဲၤလိၣ်ဘၣ်ဘုသးပှ့ၤနီၤ တၢ်အၢပှ့ၤနီၤ နီတကီၢ်ကီၢ်ဘၣ်. အိၣ်ဒၣ်ဝဲပှၤသ့ၣ်ပှၤကစၢ်ဟဲစဲးသွဲးပှၤလီၤ. နမၤလၢနသု KNU တဒူၣ်န့ၣ်မး, လၢအဝဲဒၣ်ဟၢ table ဖီခိၣ်န့ၣ်, အအံၤပကမၤတၢ် campaign တခါအံၤနီၤ ပကဒုးဖျိးဝဲပယီၤသုးမီၤစိရိၤလၢဟီၣ်ကဝီၤဝဲန့ၣ် ပကမၤန့ၢ်ဝဲန့ၣ် ဝဲန့ၣ် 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 ဝဲန့ၣ်, ပဝဲဒၣ်ဟၢ ပကပယီၤသုးမီၤစိရိၤ ဘၣ်န့ၣ် မၤထီၣ်လၢ live ခိၣ်န့ၣ်, ပဝဲဒၣ်ပလိၣ်ဘၣ်လၢကမျၢၢ်ထံဖိကီၢ်ဖိတၢ်ဆီၣ်ထွဲမၤစၢၤနၤ ဝဲဒၣ်န့ၣ် ပဝဲဒၣ်ပလီၢ်ကီၢ်ကပထံၣ်သဘျ့ကီၢ်သဘျ့ ပထံၣ်ဘၣ်ပှၤကလုာ်ဘၣ်ကီဘၣ်ခဲအါလၢာ်လံ ပယီၤအိၣ်ဒံးလၢပတၢ်ဟၢ ပယီၤမၤနၢၤမၤခီၣ်ပှၤကလုာ်ဒံးမတၤဒုမတၤဒုမတၤဒုန့ၣ်, ဘၣ်ဒ်န့ၣ် ပှၤမ့ၢ်လဲၤဘါယွၤန့ၣ်မး, ဟးလူၤကၠိဟ့ၣ်လီၤလၢပှၤလံာ်ဒၢတဒူၣ်န့ၣ် သဒါစါဝဲန့ၣ်မးပှၤကိးဝဲ န့ၣ်န့ၣ်န့ၣ် ပှၤဒုးအီၣ်ပှၤကညီလီၤန့ၣ် သုဟးတဲညီလၢပှၤဟး scam ပှၤက့, ပှၤဟးလံၣ်အီၣ်ပှၤက့, ပှၤတလံၣ်အီၣ်ဧါ, ပှၤကစၢ်မးတဃ့စၢၢ်လိၤလိၤဘၣ်, ပှၤလဲၤဒုးအီၣ်လီၤ. အန့ၣ်သုတဲလၢပှၤလံၣ်အီၣ်ပှၤက့, ပှၤလံၣ်အီၣ်ပှၤက့န့ၣ်လၢသုန့ၣ်ဟီ, ဖဲလီၤ သုတီဒီ campaign, အီစ့ယါစ့ၣ်ကၠီမတၤဒုစ့ၣ်ကၠီဖျိးလၢာ်လံမ့ၢ်န့ၣ်, သုဒဲးဘးအဃိန့ၣ်, နဟူဧါ, အအံၤဝီၤလ့ၤ PDF တဂၤတီၣ်ထီၣ်မုၢ်လံၤလၢ social media အဖီခိၣ်န့ၣ်မ့ၢ် Cobra သုးကျိၤဖီလာ်န့ၣ်, တီၣ်ထီၣ်ဒၣ်တဲဒၣ်ယဲလီၤ, ကျည်ဆန်မှမရှိတာ, မိုးလည်းရွာတယ်, ရေလည်းကြီးတယ်, အဲ့ဒါကြောင့်မလို့ ငါတို့နောက်ဆုတ်ရတယ်, ဒါပေါ့ အဝဲဒၣ် စိတ်ကြောက်တော့မှ ကျည်ဆန်မရှိဘူးဆိုရင် ငါတို့ကရင်ပြည်နယ်မှာ ဘာတွေတိုက်မလို့လဲ ဟမ်, ဘယ်နေရာမှာ သွားတိုက်မလို့လဲ, ပြန်စဉ်းစားကြည့်စမ်းနော်, ဆိကမိၣ်ပြန်စမ်းမး, သဒါစါ, တနါပၢ်, တနါပၢ်လၢတမ့ၢ်လၢတနါပၢ်လၢဘၣ်သးဟးဃ့အီၣ်တၢ်ဝဲဒၣ်ဘၣ်, မၤသးလၢ ဂုဏ်ရှိရှိ မတၤဒုရှိရှိ, နကထဲလိၤလိၤ မတၤဒုလိၤလိၤ သရၣ်လိၤလိၤ, နိုင်ငံရေးသမားလိုလို တော်လှန်ရေးသမားလိုလို, ဒီစစ်ကြောင်းကို ငါတို့လုပ်မယ်ဆိုရင် ဒီလိုမျိုးဖြစ်မယ်, ဒီပိုက်ဆံ ငါတို့လုပ်မယ်ဆိုရင် ပြည်သူအတွက်ပဲဖြစ်မယ်, ဘာတွေညာတွေ လိုက်ပြီး လိမ်စားညာစားပြီးတော့ သဒါစါ, ဖဲလဲၣ်, ဟဲ comment လီၤတထံဒီး, ကတဲလီၤတုၤလၢနခိၣ်ထံဖျိလံ. အအံၤသုတဲဆါ KTLA သုတဲဆါဟးဂီၤအဝဲဒၣ်, သုဟဲကိးယၤဃဲသဲမုၣ်ကီနံၤဒဲး သုတဲဆါဝဲဒၣ်ဖုနဒါလၢ အဝဲဒၣ်သုးခိၣ်တကျၢတကျံဘၣ် မ့ၢ်မတၤဒ်လဲၣ်, ပှၤ နသုကရင်ပြည်နယ် အဝဲဒၣ်စစ်ရေးနိုင်ငံရေးတဒူၣ်န့ၣ် အအီၣ်မံၤလဲၣ်လိၤသနီၤ, ဟ့, ကျၢညါဒီး ကတၢၢ်တ့အီၤဒီးပှၤဟဲက့ၤထီၣ်ကဒါန့ၣ်, အီစ့ယါစ့ၣ်ကၠီဒီးဖျိး မ့ၢ်ဘျီဒ်န့ၣ် ဗျူဟာဘွဲ့ဗျူဟာလဲၣ် ပယီၤတဂၤမးတသံ, အန့ၣ်န့ၣ်န့ၣ် အဝဲဒၣ်သုစစ်ရေးနိုင်ငံရေး စောင့်ပနိုင်ငံရေး ညစ်ပတ်တဲ့နိုင်ငံရေး တၢ်မ့ၢ်တၢ်တီန့ၣ် သုတတူၢ်လိာ်ဘၣ်. အအံၤန့ၣ် ဟဲသ့လံာ်သ့လဲၢ်ခံဒုသၢဒုန့ၣ် ဟဲဆ့ဆီယၤ, နသုကသ့လံာ်သ့လဲၢ်ထဲလဲၣ် သု bachelor PhD မတၤဒုဒ်ဒ်တီဝဲ, မ့ၢ်ဘူၣ်ယၤန့ၣ် ဟဲလၢဆံမဲာ်ညါအံၤ တခီတဂၤကဆံၣ်နီၤတဲဒၣ် ဘျီဒီးတဲမ့ၢ်တနၢၤဘၣ်ဒီး သုတဘၣ်တဲလၢအဆင့်အတန်းတတူဘၣ်, အဆင့်ဆိုတာဘာလဲ, အတန်းဆိုတာဘာ, အဆင့်အတန်းတော့မှ နင်တို့ဘာသာ နင်တို့မသိဘူး. အဃိန့ၣ် သုကစၢ်အဆင့်အတန်းန့ၣ် သုကစၢ်က့ၤမၢလီၤကစၢ်ဝဲဒ်မ့ၢ်အပတီၢ်တုၤဖဲလဲၣ်. အအံၤသုတဲကၠီၤနဒါကိးနံၤဒဲးဒုး အံၤ အီစ့ယါစ့ၣ်ကၠီန့ၣ် သုထ့က့ၤတန့ၢ်လၢၤဘၣ်, သုပှၤသံဒီဒူၣ်ကျိချံအီၤဒီးရှုံး, သုဘၣ်စံၣ်ဘ့ၣ်ဆ့န့ၣ် ကၠီၤနဒါအဃိယလၢ်. ကၠီၤနဒါအဃိတမ့ၢ်နီၤ, ကၠီၤနဒါဒုးအဝဲအိၣ်လၢအူကြ့ၢ်ခံန့ၣ်လီၤ, အတလဲၤအိၣ်လၢအီစ့ယါစ့ၣ်ကၠီကျဲဘၣ်, အံၣ်ရှါလါဘၣ်. ဖဲလီၤ, ကတၢၢ်တ့မး, ပယီၤဟဲထီၣ်ကဒါန့ၣ် ပှၤသုးဖိခီၣ်ဆၢတန့ၢ်ဘၣ် ဘၣ်စံၣ်ဖျိးန့ၣ်မး, လီၤထွံမးလၢထံကျိပူၤဒီဒူၣ်အီၤထၢန့ၣ်, အဝဲဒၣ်ကၠီၤနဒါလီၤယံၤလၢ် နသုန့ၣ်မး, နသုအဝဲဒၣ်မျက်စိကန်း ပှၤကိးဝဲဒၣ်, နသုမျက်စိကန်းမးတကးဘၣ်, သုတၢ်ဆိကမိၣ်တထီဘၣ်အဃိသတးန့ၣ် နသုရှုံး, နသုသ့ၣ်ညါ. အအံၤအဝဲဒၣ်ဖုနဒါန့ၣ် စးထီၣ်လၢအဒိၣ်ထီၣ် KTLA န့ၣ် က့ၤခးကဒါကရၢမိၢ်ပှၢ်ပှဲၤဘျီလီၤ. ဟါ, အဲၣ်ဒိးလၢအပှၤကလုာ်မၤဃူမၤဖိးတၢ်ခးသကိးတၢ်ဝဲဒၣ်သကိးတၢ်လီၤမၢ်. ဘၣ်ဆၣ်သနာ်က့ ပှၤကညီလၢအတလီၢ်ကီၢ်တၢ်ဃူတၢ်ဖိးဘၣ်န့ၣ် မတၤတဂၤလီၤ, နသုလီၤမၢ်. ဟါ. သုတလိၣ်မၤနံၤယၤအါဘၣ်နဝၤ, သုတလိၣ်မၤနံၤယၤအါဘၣ်. မ့ၢ်ဘျီဒုန့ၣ် အိၣ်ဒီးတၢ်မဟးတ့ၢ်ကီးမးတယီဒီး အဲၣ်ဒံးအဝဲမၠီၣ်မးန့ၣ် အဝဲဒၣ်တၢ်အုးတဒုန့ၣ် ပှၤမ့ၢ်တဲတၢ်မဟးတ့ၢ်န့ၣ် အတချဲထီၣ်တထံၣ်န့ၣ် အလံာ်ဘ့လီၤကစဲးမးတုၤလၢအခီၣ်ညါသး, နတၢ်မဟးတ့ၢ်န့ၣ် လဲၤထီၣ်န့ၢ်စခါပှဲၤဖျၢၣ်လီၤ. ယသးသုကး KTLA န့ၣ် ထီၣ်န့ၢ်စခါပှဲၤဖျၢၣ်လဲၣ်, ထါလဲၣ်ဘၣ်ဒီး KTLA န့ၣ် အသုံးမကျဘူး, ဘၣ်န့ၣ်ညါဒ် လေးစားညါစားတဲ့လူတွေ, စာရင်းထဲမှာ မထည့်နဲ့, စာရင်းထဲမှာ မထည့်နဲ့, လၢနသုဟီဒုမး လၢသုတၢ်မဟးတ့ၢ်န့ၣ် နသုထီၣ်န့ၢ်စခါပှဲၤဖျၢၣ်လံလဲၣ် နသုတၢ်မဟးတ့ၢ်န့ၣ် ဟါ. တၢ်ဒဲးဘးကအီၣ်သုအါန့ၢ်အလီၢ်ဒံး, နသုဖိလီၤနာ်က့, တမ့ၢ်ပှၤသုးဖိသံနီဒု. အအံၤစယါစ့ၣ်ကၠီဝံၤ မၠၣ်ဝဲဒံဝါခဲက့ၤထီၣ်ကဒါခဲလၢာ်ခဲဆ့, လၢသုဂံၢ်သုဘါမ့ၢ်တအိၣ်လၢၤဘၣ်တနံၤဒီး ပှၤဟဲက့ၤဆီလီၤကဒါပှၤသးဒီးကဲသိးလၢညါခါဒီး အန့ၣ်ဒ်အောင်မြင်မှုနီၤ, ပသ့ၣ်ညါလီၤ ကရင်ပြည်နယ်န့ၣ် အောင်မြင်မှုဆိုတာ ပြည်သူအတွက်မဟုတ်ဘူး, အောင်မြင်မှုကလည်း စောက်ပအောင်မြင်မှုသက်သက်ပဲ. တဂၤတဂၤန့ၣ်လၢ PDF မုၣ်တဂၤတဂၤ တဂၤတဂၤန့ၣ်လၢ PDF မုၣ်တဂၤတဂၤ, သးပ့ၤနီၣ်ဝဲဖိ သးပ့ၤနီၣ်ဝဲမါလၢပျီ, ကးအီၤလၢမဲာ်ဒိးန့ၣ် ကွၢ်လဲလိာ်, တမၤနီတမံၤမံၤဘၣ်. ဝံၤလီၤဒုန့ၣ် မ့ၢ်လၢအပှၤလၢထံချၢကီၢ်ချၢအိၣ်ဒီးတဒူၣ်ဒံး, ကဲသိးဒီးဒ်ဃ့ညၣ်ဃ့တရဲတခါတရူၢ်န့ၣ် ထံၣ်ဒီးန့ၣ် ကွဲးဆါ ကွဲးဆါဝဲဒၣ် အိၣ်ဝဲဒၣ်ကၠီကရဲစိစကဲမူ လၢဖုနဒါသၢဂၤန့ၣ်လီၤ. အဝဲသ့ၣ်ခိၣ်နူာ်ပူၤန့ၣ် ကွဲးဃီ, ကွၢ်လၢကွဲးကဲလဲၣ်, ဃဲသဲမုၣ်ဧါ ကွၢ်လၢကိးကဲလဲၣ်, နီၢ်ဟိထဲဧါ ကွၢ်လၢကိးကဲလဲၣ်, ကွၢ်လၢသုကကိးတမျိုးမျိုး ကိးတခီ နကွၢ်မးလၢညါခါန့ၣ် ဖုဘိးမၠးက့ၤဒုးအိၣ်ထီၣ်ကဒါအသုး ပှၤကညီပှဲၤဂၤလီၤ. အဂၤ 20 ဘျၢ တုၤလၢ 30 တုၤလၢဖုဘိးမၠးမၤထီၣ်က့ၤဒၣ်သုးန့ၢ်အဂံၢ်ဘါထဲထဲအံၤန့ၣ်, ဖုဘိးမၠးန့ၣ် အတၢ်ဂ့ၤတၢ်ဝါတအိၣ်နီတမံၤလၢၤဘၣ် မ့ၢ်တဲဝဲလၢခဲခဲအံၤန့ၣ်, ဖုနဒါမး က့ၤဖီၣ်ကဒါ KNDO သုး KNDO သုးခိၣ်ကျၢၢ်န့ၣ် အသုးအိၣ်တ့ၢ်က့ၤပှဲၤဂၤလီၤ KNDO အိၣ်တ့ၢ်မ့ၢ်ယဲၢ်ဂၤဃုဂၤလီၤမုၢ် ယဲၢ်ဂၤဃုဂၤန့ၣ် ပှၤတဲဝဲဒၣ် ယဲၢ်ဂၤဃုဂၤန့ၣ် တုၤလၢပှၤဒုးအိၣ်ထီၣ်က့ၤန့ၢ်လၢ 700 800 တကးဒံးဘၣ်န့ၣ် ပှၤဆီလီၤသုးရ့ၣ်မိၢ်မိၢ်နီၢ်နီၢ် ပှၤစးထီၣ်ခးကဒါပယီၤန့ၣ် မတၤတဂၤလီၤ. KNDO ဖုနဒါလီၤမုၢ် ပှၤမ့ၢ်ခးပယီၤန့ၣ် ဟးဖီၣ်ပှၤညီလံ. ပှၤမ့ၢ်ခးပယီၤန့ၣ် ဟးလူၤပၢနုာ်ညီလၢဆံးတိပူၤလံလၢညါခါန့ၣ်, အန့ၣ်ပှၤမၤလၢပှၤပှၤကလုာ်အဂီၢ်န့ၣ်, သုဘၣ်သးဆါ KTLA န့ၣ် တမ့ၢ်တၢ်နီတမံၤမံၤဘၣ်. ခီဖျိလၢသုတမၤဘၣ်လိာ်သးလၢပယီၤလၢၤဘၣ်, သုတဒိးဘၣ်သုခံလၢပယီၤလၢၤဘၣ်, သုတၢ်ကိၢ်တၢ်ဂီၤထီၣ်အဃိန့ၣ် သုကဘၣ်တဲဆါ သုကဘၣ်မၤလီၤမၢ် သုကဘၣ်မၤဟးဂီၤ, မၤတခီ မၤခီ, ကွၢ်ပၠးစးကွၢ်တထံၣ်, သုကလဲၤထီၣ်လဲၤထီတဘၢဘၢန့ၣ်ညါ, ကနၣ်လၢသုထီၣ်မၤန့ၢ်ဝဲဒၣ် သုလဲၤဒွဲၣ် KTLA တၢ်လီၢ်တတီၤဖဲလၢသုးက့ဃုန့ၣ်, အစယါစ့ၣ်ကၠီဒီတတြိၤဝဲက့ၤထီၣ်ကဒါန့ၢ်န့ၣ်, ဝဲန့ၣ်ဝဲကိးဝဲဒၣ်ကဲလဲၣ်, တၢ်ဒဲးဘးနီၢ်ခိ, ဘၣ်ပီလီၤ. လဲၤထိဒီးစ့ၣ်ကၠီတဝီဒီး, သံဒီးလၢ 1000 2000 ဒီး, ဘၣ်န့ၣ်နဟးလူၤခွဲးန့ၢ်ဆူၣ်ဒီးသုးဒီး, ဘၣ်န့ၣ် ပှၤတလဲၤသုးဘၣ်န့ၣ် ဟးတီၢ်ဝဲညီန့ၣ် နဝါ, အန့ၣ်န့ၣ်သုကံၢ်သုကၠီ, အန့ၣ်န့ၣ် ပှၤအဲၣ်လိာ်သး, အန့ၣ်န့ၣ် ပှၤမၤလၢပှၤပှၤကလုာ်အဂီၢ်, တၢ်လၢပှၤမၤလၢပှၤကလုာ်အဂီၢ်န့ၣ် မ်ပမ့ၢ်သ့ၣ်ညါလၢပှၤတဒူၣ်ပှၤတထၢန့ၣ် ကခးပယီၤယဲလီၤန့ၣ် ပမၤသကိးတၢ်ကဘၣ်သ့, ဝဲအံၤန့ၣ် အဆ့ဆ့န့ၣ် မၤသကိးတၢ်တသ့ဘၣ်ယဲၢ်ပူၤန့ၣ် လၢကဟးဖီၣ်လီၤပၠးသး, ဟးဖီၣ်လီၤသးန့ၣ်လၢတီၢ်လီၤပၠးသး, တုၤလၢမုၢ်မဆါတနံၤညါအံၤန့ၣ် အိၣ်ဒီး 15 ဂၤန့ၣ် တပျဲဟးထီၣ်ဝဲဒၣ်ဘၣ်, တဲဒၣ်ကပျဲဟးထီၣ်ဝဲဒၣ်လီၤ, ကွၢ်ပၠးစးကွၢ်, သုတပျဲဘၣ်ဆိ ယဲတၢ်ကိၢ်တၢ်ဂီၤတမ့ၢ်ဘၣ်, သုမ့ၢ်မၤကမၣ်ဒီးသုတၢ်ကမၣ်န့ၣ် ပှၤမ့ၢ်ချုးန့ၢ်ပယီၤန့ၣ် နင်တို့ဟာ စစ်ဟာ ဘယ်ကနေ စစ်ကြောင်းလဲ, ထမင်းစားပြီးလား, နင့်နာမည် ဘယ်လိုခေါ်လဲ, ချိုချို ချိုချိုသာသာ ပြောလို့တတ်တယ်. တၢ်ဒဲးဘးနီၢ်ခိအီၣ်သု, အအံၤဝီၤလ့ၤတဖျၢၣ်န့ၣ်န့ၣ် မတၤဒု မတၤဒု, ကျိချံတအိၣ်ဘၣ်ကထီၣ်အဂီၢ်န့ၣ် ဖိလၢဃၣ်ဃၢၤလီၤတဒူၣ်န့ၣ်ခီန့ၣ် က့ၤစၢဖှိၣ် က့ၤစၢဖှိၣ်န့ၢ်ပှၤသုးဖဲန့ၣ်ဒီး, အအံၤန့ၣ် အိးထီၣ်ဃာ်ဝဲဒၣ်ပှၤကျဲဝံၤလံ မၢပှၤစံၣ်လီၤ, ဝဲတဒူၣ်အီၤဒ်န့ၣ် မ့ၢ်ကဘၣ်ဟ့ၣ်ဆိဧါ ကဘၣ်စံၣ်လီၤဧါ တဘၣ်ဟ့ၣ်ဆိဘၣ်ခီဧါန့ၣ် ဆိကမိၣ်ဒံးတၢ်ဒံး. တၢ်လၢပှၤပှၤကလုာ်အတၢ်ဂ့ၢ်တၢ်ကျိၤ မတဂၤမးတဘၣ်သးအိးထီၣ်ဘၣ်. သုမၢပှၤအိးထီၣ်အဃိန့ၣ် တဘၣ်နီတမံၤဘၣ်. KTLA ကွဲးဒိးကိးနံၤဒဲးဝံၤလီၤ. KTLA န့ၣ် ကဲ scammer ဟဲဃဲသဲမုၣ် scammer န့ၣ် ပိာ်ကၠီၤနဒါခံ, ကွဲးကိးနံၤဒဲး scammer ဃဲသဲမုၣ်ဝဲအံၤန့ၣ် ကမၤဖျါထီၣ်နသုခံကိးခါဒဲး, သုလဲၤအိၣ်ခိးပယီၤဖဲလဲၣ်. ယကတဲသု သုလဲၤအိၣ်ခိးပယီၤဖဲလဲၣ်, သုမၤမတၤဒ်လဲၣ်န့ၣ် ပယီၤကဘၣ်သ့ၣ်ညါခဲလၢာ်. အအံၤလၢသုးက့ယဲၢ်တကပၤန့ၣ်, မၢပှၤလဲၤဖီမ့ၤ, မၢပှၤလဲၤဖီမ့ၤ, ပှၤဖီမ့ၤ, ပှၤပျံၤတၢ်ယဲ ပှၤတလဲၤဖီမ့ၤဘၣ်, ဘၣ်ဟ့ၣ်လၢက့, တဟ့ၣ်လၢက့ဘၣ်ဘၣ်လဲၣ်. ခွဲးသုးဖဲန့ၣ် ခွဲးပှၤဖီမ့ၤဖဲန့ၣ်, ထီၣ်ဒီးထီၣ်တဘူၣ်ဘၣ်, မၢပှၤဆ့ၣ်နီၤဖီမ့ၤဖဲန့ၣ်, နကွၢ်ဆိလၢသုးက့တၢန့ၣ် စခါတဖျၢၣ်န့ၣ် လဲၤအိၣ်ခိးန့ၢ် 2 နံၣ်လံ, ပှၤဖီမ့ၤကကဲလၢာ်အတၢ် 2 နံၣ်လံ, တထီၣ်နီတထံၣ်လၢၤ, တထီၣ်နီတထံၣ်လၢၤ တၢ် 2 နံၣ်အတီၢ်ပူၤန့ၣ်, မတၤကဆ့ၣ်နီၤဖီမ့ၤလဲလိာ်လဲၣ်, ကမျၢၢ်မ့ၢ်တဲအါတၢ်ဒီး နသုန့ၣ် သုမၤလၢသုပှၤကလုာ်အဂီၢ် သုတဲအါတၢ် မတၤဒု မတၤဒုထီၣ်ဘၣ်ယဲလၢကျိ, တၢ်ဆါ, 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 ဖိတဖျၢၣ်ဒီးလဲၤအိၣ်ခိး 2 နံၣ်, နတထီၣ်နီတဘျီဘျီလၢၤဘၣ်, မတၤတဂၤလၢကစဲးဖီန့ၣ် နမ့ၢ်ဒီးယံၤဒီးဘျၢၣ်, ဆိကမိၣ်သု KTLA လီၤ, အတဂ့ၤဘၣ်, ကၠီၤနဒါလီၤမၤလီၤမုၢ်လီၤဖးတၢ်, ကၠီၤနဒါလီၤအီၣ်ကျိအီၣ်စ့, ကၠီၤနဒါလီၤ သုမ့ၢ်ဆ့ၣ်နီၤတဲန့ၣ် သုထံသုကီၢ်န့ၣ်လီၤ ကိးတဂ့ၤ, န့ၣ်လီၤ တယံာ်လၢၤဘၣ်, န့ၣ်လီၤဘၣ် ယန့ၣ်လီၤ, အဘၣ်လဲၣ်န့ၣ် ကန့ၢ်လၢအကျဲယဲလဲၣ်, ကိၣ်လိကျိသူမွဲကျိခဲလၢာ်ခဲဆ့, ပယီၤခါက့ၤဆီလီၤကဒါသး, အဝဲန့ၣ်မး congratulation အဝဲန့ၣ်မး တီနံၤတဲဒၣ် ပန့ၢ်ကဒါပထံပကီၢ်ကျိလိကျိထံဆၢကီၢ်ဆၢန့ၣ် 90 ရာခိုင်နှုန်း, နကလဲၤန့ၢ်ဖဲထံဆၢကီၢ်ဆၢဖဲန့ၣ် ကမၤအီၣ်စံးဘှါယဲပတီၢ်လီၤ, လၢနပှၤကလုာ်လၢတထံဆၢကီၢ်ဆၢဘၣ်, ဘၣ်ကီဘၣ်ခဲအီၤ နတဆိကမိၣ် ဆိကမိၣ်ပၠးစီၤအထံမး, တဆိကမိၣ်, ဟဲက့ၤကိးယဲလၢဒဲကဝီၤပူၤ နကမၤမနုၤလၢပှၤဒဲကဝီၤပူၤ တမ့ၢ်ဘၣ်စံၣ်ပယီၤလၢၤ, လၢအတၢ်စံၣ်ပယီၤတဒူၣ်န့ၣ် လၢသ့ၣ်ဝါပှၤကျါတဒူၣ်န့ၣ် တလဲၤကိးဝဲဒၣ်ဘၣ်န့ၣ် တဲခီၣ်စကဲမူန့ၣ်, ကဲသိးစကဲမူရဲၣ် နသုတဲအမ့ၢ်ဆါန့ၣ် အသံလၢတုၤလံ. Of course. အယၤဝဲသ့ၣ် နကွၢ်စၢ် NUG လၢညါခါ NUG န့ၣ်မး, ဖဲလၢ NUG ထီၣ်တသီခါန့ၣ်, ဝၤတဲအဝဲသ့ၣ်ဒံး, ဝၤတဲအဝဲသ့ၣ်လၢ သုကခးပယီၤန့ၣ် ယကမၤစၢၤသုကျိချံကျိသၣ်, ဝၤဟ့ၣ်အဝဲသ့ၣ်ဒံး. ဘၣ်ဆၣ်သနာ်က့န့ၣ် NUG န့ၣ်တဲဒ်လဲၣ်, နမ့ၢ်အိၣ်လၢပဖီလာ်န့ၣ် ပကတူၢ်လိာ်နတၢ်မၤစၢၤ, အအဲၣ်ဒိးလၢပၢဝဲ အအဲၣ်ဒိးပၢဝဲညီနဆိကမိၣ်ဝဲ, BPLA ဝၤမၤစၢၤအီၤကျိချံကျိသၣ်, ဘိနကါ ဝၤမၤစၢၤအီၤကျိချံကျိသၣ်, NUG န့ၣ် ဝၤမၤစၢၤအီၤကျိချံကျိသၣ်န့ၣ် NUG န့ၣ် ဝၤကမၤစၢၤအီၤကျိချံကျိသၣ်န့ၣ် NUG တဲဝဲဒၣ်ယဲလဲၣ်. နမၤစၢၤဝဲကျိချံကျိသၣ်န့ၣ် မုၢ်တနံၤ တော်လှန်ရေး မ့ၢ်အောင်မြင်, မ့ၢ်အီၤလဲၣ်မ့ၢ်ကျဆုံးန့ၣ် နကဘၣ်အိၣ်လၢပဝဲဒၣ် NUG ပဒိၣ်အဖီလာ်လီၤ. မတၤကမၤတဂၤလဲၣ်. အဃိန့ၣ် အတဟံးဝၤတၢ်ဆီၣ်ထွဲမၤစၢၤဘၣ် လၢတၢ်ဂ့ၢ်မတၤဒ်လီၤ. အတအဲၣ်ဒိးလၢအမ့ၢ်အီၤလဲၣ် ကျဆုံး နီတစဲး, အဲၣ်ဒိးဒိၣ်စိယဲလီၤဒီး အဲၣ်ဒိးဒိၣ်စိလဲၤလဲၤလီၤဒီး NUG ဘၣ်သးဒိၣ်စိ, မ့ၢ်အီၤလဲၣ်ဘၣ်သးဒိၣ်စိ တၢ်တူၢ် ပယီၤခံဖု အ့ၣ်လိာ်သးလၢတၢ်ဒိၣ်စိအဂီၤဃိလီၤ. ပဝဲဒၣ်ပှၤကညီလဲၤဒုးစၢၤဝဲတၢ်လဲလိာ်, အထံဖိကီၢ်ဖိဘၣ်ဖှီၣ်ကီဘၣ်ခဲလဲလိာ်, ဘျီဝဲသ့ၣ်ဟးအိးထီၣ်ပၠး campaign လဲလိာ်, ဘျီန့ၣ်ဟးလၢပှၤသရိာ်န့ၣ် ဟးကၠီၤလဲၤလံာ်ဒၢတဖျၢၣ်ဖျၢၣ်ယသိးသဒီစါန့ၣ် အအံၤ campaign, သီသံၣ် campaign, တီနီ campaign, ပရဲၣ်လိ campaign, မတၤဒု campaign လဲၣ် အိၣ်တ့ၢ်က့ၤဝဲ Fish Pie campaign, ဘၣ်န့ၣ် Albert Cho campaign, အအံၤ နလဲၤဝဲ Minnesota မ့ၢ်ဂ့ၤ, နလဲၤဝဲ Texas မ့ၢ်ဂ့ၤ, နလဲၤဝဲလၢ အဝဲဒၣ် Canada မ့ၢ်ဂ့ၤ, ပှၤမ့ၢ်အိးထီၣ် campaign န့ၣ် နတလိၣ်လဲၤဘါတၢ်ဘၣ်. နဝၤ ပှၤလဲၤကၠီၤလဲၤလံာ်ဒၢတဒူၣ်န့ၣ် ကနၣ်လၢနကလဲၤဘါတၢ် နကလဲၤဟ့ၣ်လီၤစ့မၤဘူၣ် 25 ဘးန့ၣ်မးန့ၣ် နတၢ်ပီပၢ်လဲၣ်. ပှၤလဲၤကၠီၤလဲၤလံာ်ဒၢဘျီ ရှင်းဝဲဒၣ်န့ၣ် တၢ်လၢတၢ်မၤဘူၣ်ဧါ တဘၣ်ဟးဃ့ဆူၣ်ဝဲ, တၢ်လၢတၢ်မၤဘူၣ်န့ၣ် နကဘၣ်အိၣ်ခိးလၢ ပှၤဟ့ၣ်နၤ, တၢ်မၤဘူၣ်နဟးကဲ နဟးဃ့ကဲသဒၢစါ လၢညါခါပဝဲဒၣ်ပကီၢ်သူလ့ၤန့ၣ် ပဒုးတၢ်, ပဖံပဖုလၢညါခါဒုးတၢ်, ပှၤတလိၣ် campaign ဘၣ်. ပှၤမ့ၢ်ဃူဝဲဃူဝဲဖိးအဃိန့ၣ် ပှၤဒုးတၢ်, ပယီၤဟဲမၤသံဝဲညီလၢ ပှၤသဝီပူၤတဘူၣ်ဘၣ် ဖးယံာ်လံ. ခဲခဲအံၤမး မ့ၢ်ဒုးထီၣ်တၢ်န့ၣ်လၢ campaign, ဘၣ်ဒီးလဲၤထီၣ်ဒိတၢ်ဂီၤဝံၤလီၤ နဟးက့ၤလီၤ, ဘၣ်ဒိထီၣ်လၢမဲာ်ဒိးန့ၣ်, တၢ်န့ၣ်တၢ်ဒုးတမံၤ, တၢ်ဒုးယဲသိးဒီးစီၤကီၢ်သ့ၣ်ဒုးဝဲဒၣ်, တၢ်လၢစီၤကီၢ်န့ၣ် ကဲပယီၤတၢ်မဲာ်ချံသုသ့ၣ်ညါ, တၢ်လၢပစီၤကီၢ်န့ၣ် အသူအီၤဒးဘီ, ဒးဘီဒုး ပညာမတတ် ပေမတတ် စရီလံ, အဝဲဒၣ်ဟ ပှၤဟးဒိအဝဲဒးဘီဒုး ဆဲးကရၣ်သးလဲလိာ်, အနီၢ်ကီၢ်န့ၣ်မးန့ၣ်, စီၤကီၢ်ဟဲကဲသုးလၢအလီၢ်ခံဒံး, စီၤကီၢ်အယၤဒူဒိၣ်န့ၢ်ဒံးဒးဘီဒံး, နဆိကမိၣ်ပျးမး, တၢ်လၢဒးဘီန့ၣ်, အဝဲဒၣ်ဟ အဝဲစီၤကီၢ်တခွဲဆၣ် နသ့ၣ်ညါ, နခိးကွၢ်ပျး, ပှၤကညီလၢကသ့ၣ်စးဖီၣ် အသုသ့ၣ်ခံဂၤန့ၣ် ကကန့ၣ် ကအ့ၣ်လိာ်သးန့ၣ် ပှၤကညီလၢကသ့ၣ်စးဖီၣ်ဆိကတၢၢ်န့ၣ် စီၤကီၢ်လီၤ. မ့ၢ်တနာ်ယၤအီၤခိးကွၢ်, တၢ်လၢစီၤကီၢ်န့ၣ် အမဲာ်သၣ်ချံန့ၣ် အတလိၤဘၣ်. အမဲာ်သၣ်ချံန့ၣ် နာ်နမးဒံးပယီၤတၢ်မဲာ်ချံဒံး, တၢ်လၢစီၤကီၢ်စိတ်ဓာတ်န့ၣ် ကဲသိးဒီးဖုယၤန့ၣ် စိတ်ဓာတ်န့ၣ်လီၤ. သုမ့ၢ်တနာ်ယၤဘၣ်န့ၣ် အိၣ်ခိးကွၢ်ပျး, ကဲသိးအဲၣ်စ့ဝါသ့ၣ် ဒးဘီသ့ၣ်န့ၣ် အကျၢၤသံတၢ်နီတမံၤမံၤဘၣ်. ပှၤကၠ့ထဲဖဲန့ၣ် ပှၤသၢအီၣ်ဖဲန့ၣ် ဝဲဒၣ်ဖဲန့ၣ်လီၤ. ဒးဘီဘၣ်ဒိကျိပှဲၤဘျီလံလဲၣ်, စးဘျီလံဘၣ်. နဝၤ, နီၣ်တဘျီလီၤန့ၣ် ဒ်လံ, တမ့ၢ်ပဆၢန့ၢ်ဘၣ်. ဒီးလၢအကဒ့ၣ်အဂီၢ်နာ်က့ မရၤကမၤလဲၣ်, ပှၤကမၤအိၣ်ဖဲအခီၣ်ထံးလီၤ. အိၣ်ခိးကွၢ်ဒးဘီန့ၣ် အတလိၣ်ကွၢ်ဘၣ်, အတလိၣ်ဟးတီၢ်ကဟၣ်သးဘၣ်, အတလိၣ်မၤလၢလၢပာ်ကဲဒၣ်တကဲးတပာ်ကဲ, နကွၢ်စးအိၣ်တနံၤအတဲလီၤတၢ်လၢ ပှၤလၢကီၢ်ချၢအ့ၣ်လိာ်သးလဲလိာ် လၢပအဲၣ်လိာ်သးလဲလိာ်, တၢ်လၢခိၣ်နၢ်တဂၤန့ၣ် မ့ၢ်တဲဒၣ်န့ၣ် ကဘၣ်ဆ့ၣ်နီၤတဲဒၣ်, အတၢ်ဂ့ၢ်တခါအံၤပှၤတီၢ်န့ၣ် အတဘၣ်ဘၣ်, အတဘၣ်ဘၣ်န့ၣ် ပကဘၣ်ရှင်းပြလဲၣ်, ပဆ့ၣ်နီၤဒီးပတဲလၢဖါတံၢ်ဂၤန့ၣ် ပဒိၣ် video မ့ၢ်မ့ၢ်နီၤ, အီၣ်ပျးလၢမ့ၢ်ဆၢထၢၣ်တဲဘၣ်တၢ်ဟးဝ့ၢ်ဝီပျး, တၢ်ပာ်ကဲတအိၣ် တၢ်ဝဲဒၣ်တအိၣ်, ပှၤကညီတထီၣ်ဘၣ်ဘိးသ့ဒါနီတဘျီဘျီဘၣ်, ပှၤလဲၤကိးလၢဘိးလီၤပာ်သးတဘၣ်ဘၣ်တဒူၣ်န့ၣ်, အဝဲက့ကၠီဒၣ်ခံသိးဃဲသဲမုၣ်န့ၣ်, ဒ်ဧါ, အဃိန့ၣ်အကွၢ်လီၤ. နကွၢ်စးဒၣ်ဟၢစီၤ တၢ်လၢစီၤကီၢ်န့ၣ်ဒ်ဧါ, တၢ်လၢစီၤကီၢ်န့ၣ်, ခိၣ်နူာ်ကံၣ်မး အတပာ်ဖျါသးလၢ camera ဘၣ်, အဟးဒိန့ၢ်ပှၤညီလီၤ. ဒ်ဧါ, အတပာ်ဖျါသးနာ်က့, တၢ်လၢစီၤကီၢ်လၢဝါ Facebook သ့ၣ်အတၢ်အိၣ်မူ အတၢ်သကဲးပဝး အတၢ်ပာ်သူၣ်ပာ်သးန့ၣ် တစဲးထဲဃီလီၤ. မၤအၢမၤသီတၢ် တၢ်ဆိကမိၣ်န့ၣ် အိၣ်ကနဲၣ်လၢကမၤဟးဂီၤမတၤဒ်လဲၣ်လီၤ. အဝဲန့ၣ်လီၤ. စီၤအဝဲဒၣ်ဟၢဒးဘီဒီးတလိၣ်ကွၢ်ဘၣ်, ကွၢ်တဂ့ၤ. မုၢ်တနံၤန့ၣ် နဒွး one two three တၢတုၤလၢ 10 မးတကတၢၢ်ဘၣ်. နဝၤ, ကွၢ်တဂ့ၤ. အကထီၣ်ပယူၤဟးကိန့ၣ် ကျိချံတအိၣ်ကျိသၣ်တအိၣ်ဘၣ်ဒဲး. ထီၣ်စခါတဖျၢၣ်ဖျၢၣ်ပျးလီၤကျိချံကျိသၣ်တဒူၣ်န့ၣ် ကဲအဝဲဒၣ်ဟၢ မံဘိဒီး, ထီၣ်စခါတဖျၢၣ်ဖျၢၣ်ဒိလီၤတၢ်ဂီၤန့ၣ် ကဲမံဘိဒီး, ကလဲၤထီၣ်ပယူၤဟးကိဘျီဒီး အဝဲဒၣ်ကျိချံကျိသၣ်တအိၣ်လၢၤဘၣ်ဒီး သုတၢ်န့ၣ် ဖးဆါညါသု, သု ပယီၤဒီးသုက့ၤဆှၢကဒါ, ကျိချံကျိသၣ်သုက့ၤဆှၢကဒါဃီ, မ့ၢ်မၤလၢစံးဘှီယဲစတဲဟီဒ်န့ၣ် ပတတဲဒီးနီတမံၤဘၣ်, မၤခီ တဲရှင်းရှင်း, တဲရှင်းရှင်း. NUG အီၤဒီးလှုပ်ရှား, KNU အီၤဒီးလှုပ်ရှား, နိုင်ငံရေးအောင်မြင်တော့မယ်တဲ့, အောင်မြင်မှာပေါ့. ကလေးများများဟ နင်တို့စစ်သားတွေ ကလေးများများမွေးမယ်နော်, မိန်းမများများယူမယ်. ခဲကနံၣ်အံၤန့ၣ် စီၤကီၢ်ဖျီမုၢ်ဝဲယဲၢ်တွဲညါမုၢ်တနံၤညါအံၤ, စီၤကီၢ်လၢအဝဲဒၣ်ဟၢအပယီၤတၢ်မဲာ်ချံခံဒုန့ၣ် ဆ့ၣ်နီၤပၠးဖျီမုၢ်ဝဲဒၣ်ပှၤယဲၢ်တွဲညါမုၢ်, ကလေး ဟၢ PD ဟၢ ဘာလဲ စစ် ဟၢ စစ်သားလာလုပ်ပြီးတော့ မိန်းမယူလိုက် ကလေးမွေးနော်, မင်းအောင်လှိုင် ဘယ်တော့မှ မကျဆုံးဘူး, မင်းအောင်လှိုင် နောက်မှာ အဝဲဒၣ်ဟၢထံကီၢ်လၢအဒိၣ်အထီအိၣ်ဒီဒူၣ်, NUG နောက်န့ၣ် ပှၤတအိၣ်နီတဂၤဘၣ်, KNU နောက်မှာ ပှၤတအိၣ်နီတဂၤဘၣ်, အိၣ်ဒၣ်လၢအဝဲဒၣ်အတၢ်သ့လံာ်သ့လဲၢ်ခံဒုသၢဒုဖိ ဟးလၢထံဂၤကီၢ်ဂၤ ဟးတီၣ်ဖျါထီၣ်ဒၣ်ပှၤကလုာ်တၢ်ကီတၢ်ခဲ မၤစၢၤက့ၤပပှၤကလုာ် လၢအံၤလၢန့ၣ်လၢယိၤကၢၢ် မၤစၢၤက့ၤပှၤကလုာ်ကဲန့ၣ်, သုကစၢ်သုတၢ်အိၣ်မူ သုသ့ၣ်ညါသုခိၣ်သုနၢ်မၤတၢ်တဘၣ်ဘၣ်, သုကဘၣ်ဘီၣ်လိာ်ထီၣ်တမ့ၢ် သုလဲၤထီၣ်ခးပၠး, ဘျီသုပှၤကလုာ်ဘၣ်ကီဘၣ်ခဲ သုကဟးမျက်နှာငယ်လီၤသးလၢပှၤထံပှၤကီၢ်အဃ့တၢ်မၤစၢၤ, သုမဲာ်ဆှးတသ့. ခဲခဲအံၤန့ၣ် သုမၤတၢ်ပၢၢ်ဆၢနံၣ်ပှဲၤပှဲၤအံၤ, သုဟံၣ်သုဃီန့ၣ် ဂ့ၤန့ၣ်မးဒီးယိၤလၢအိၣ်လၢယိၤကီၢ်ပူၤဒံး, ဝံၤလီၤဒ်န့ၣ် သုစံးဘှါယဲန့ၣ် က့ဟဲနုာ်လီၤညါန့ၣ် အါန့ၢ်မးဒီးသထ့ဒံး, သုကဘၣ်ဟးဃ့ဒၣ်လၢပှၤထံအိၣ်ပှၤထံဂၤကီၢ်ဂၤလၢ ကဘၣ်ဟ့ၣ်လီၤသုပှၤကလုာ်အတၢ်ဂီၤတၢ်ဖီၣ်, ကဘၣ်ဟ့ၣ်လီၤသုပှၤကလုာ်တၢ်အီၣ်တၢ်အီ, ကဘၣ်မၤစၢၤသုဘၣ်. သုမဲာ်ဆှးမ့ၢ်သ့န့ၣ် သုလဲၤတဘူၣ်သုတဲတဘူၣ်ဘၣ်. ခဲမုၢ်ဆ့ၣ်တၢ်သဘျ့ကန့ၢ်ဝဲလဲၣ် မူလၢ အဝဲသ့ၣ်ဆ့ၣ်နီၤဆိဝဲ ဆ့ၣ်နီၤဆိဒၣ်စကဲမူကဲဃဲသဲမုၣ် ကၠီၤနဒါန့ၣ် စကဲက့, ကၠီၤနဒါလံၣ်အီၣ်ကျိၣ်လံၣ်အီၣ်စ့ စကဲမူကဲဃဲသဲမုၣ်န့ၣ် အထံအကီၢ်န့ၣ်လဲၣ်တၢ်ဖိ အထံအကီၢ်ကဘၣ်န့ၢ်လီၤတံၢ်, တၢ်တနံၤနံၤဒီး အဝဲသ့ၣ်ကွဲးထီၣ် Facebook ဒီး အိၣ်စကဲမူဂီၤလၢဖုနဒါဂီၤလီၤဒီး ယဆိကမိၣ်န့ၣ်ဒၣ်ဂီၤ ကွဲးဂီၤ ကွဲး 24 နၣ်ရံၣ်န့ၣ် န့ၣ်လီၤ သုထံသုကီၢ်န့ၣ် အအံၤထီၣ်န့ၢ်တၢ်လီၢ်တၢ်ကျဲတဒူၣ်ဘၣ် ထီၣ်န့ၢ်လၢလံဒီး နကွၢ်လၢ ဆ့ကီၢ်န့ၣ် KIA န့ၣ် ပယီၤက့ၤထီၣ်ဝဲဒၣ်တၢ်လီၢ်န့ၣ်တစးတီၤလံဘၣ်ကကဲ နီၢ်ဆိ ပယီၤန့ၢ်ကဒါလၢပျီ ရှမ်းပြည်နယ် ပယီၤန့ၢ်ကဒါ, ဆ့ကီၢ်န့ၣ် ပယီၤထီၣ်ကဒါန့ၢ်ကဒါစခန်းတစးဖျၢၣ်လံဘၣ်. ဆ့ကီၢ်မ့ၢ်ဝံၤလီၤဒ်န့ၣ် ကဘၣ်လဲၤက့ၤရခၢၣ်လီၤ. ရခၢၣ်နာ်က့န့ၣ် PDF မ့ၢ်မၤ အဝဲသ့ၣ်ကဲသိးဒီးလၢအမၤဝဲဒၣ် အဝဲဒၣ်ယိၤဒိၣ်န့ၣ် အဝဲသ့ၣ်နာ်က့တြီဆၢမ့ၢ်တန့ၢ်ဘၣ် ဘၣ်က့ၤန့ၢ်ကဒါအတၢ်လီၢ်တၢ်ကျဲယ့လီၤ. နကွၢ်စၢ်ယိၤဒိၣ်ခးတၢ်န့ၣ်မး PDF တဒူၣ်န့ၣ် NUG အပှၤတဒူၣ်န့ၣ် ပယီၤဟဲထီၣ်ဒီဒူၣ် တဲလၢတခးစၢၤဘၣ် ညီတၢ်လၢၤဘၣ်တခးစၢၤဘၣ် ဟးထီၣ်ဝဲဖူ, ဟးထီၣ်ဝဲဖူဒီး ပှၤလီၤစှၤဘျီဒီး ပှၤထံၣ်က့ၤ ပှၤတြီဆၢက့ၤတၢ်တန့ၢ်, ပှၤတြီဆၢတန့ၢ်ဘၣ်ဘျီဒီး ပှၤဘၣ်ဟ့ၣ်လီၤဝဲဒၣ်တၢ်လီၢ်န့ၣ်, အန့ၣ် NUG ယီၢ်မၤတၢ် အအံၤ ဒၣ်ဘီနာ်က့တလိၣ်ကၠီဘၣ်. ပှၤမ့ၢ်မၤယဲသိးဒီးပှၤမၤယိၤဒိၣ်ကီၢ်ဒ်န့ၣ်, ဝဲန့ၣ်မးဒၣ်ဘီကကဲထီၣ်လၢဘံၣ်တကျဲၤ, တုၤလၢကဲဘံၣ်တကျဲၤမ့ၢ်ဝဲကအီၣ်ဝဲဒၣ်လၢအဝဲဒၣ်ကလဲၣ်, သ့ၣ်ဝဲဒၣ် Hennessy လီၤ. PDF ဖိတဒူၣ်န့ၣ် ပာ်ထီၣ်ဝဲဒၣ်ပတီၢ်ထီမး, အဝဲဒၣ် NUG အပှၤတဒူၣ်န့ၣ်, ဝံၤလီၤန့ၣ် အါကိးဝဲဒၣ်န့ၣ် ကွဲးလၢဘိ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 စယၤစယၤ, ခဲကနံၣ်အစယၤကက့ၤ နီၣ်ကဒါအဝဲဒၣ်အပျဲၢ်ခိၣ်သၣ်ဃံ အဝဲသ့ၣ်သ့ၣ်ညါလီၤသးဘၣ်. အံၤနကွၢ်မး ယလီၤအဲၣ်ဖီသ့ၣ်အ Facebook အံၤ, အအိၣ်ဝဲဒၣ်လၢဟးကွဲးတရီတပါဘၣ်ညီ, ကွဲးတရီတပါညီနာ်က့အံၤမး, အိၣ်မ့ၢ်ဝဲဒၣ်အံၤ, အိၣ်မ့ၢ်ဝဲဒၣ်ဟၢဖုနဒါ, စကဲမူ, ကရဲစိ, Shiny, အဝဲဒၣ်တံတံမံသံ, မြထိအူ, လဲၤထီထီၣ်န့ၢ်ဝဲဒၣ်, အဝဲသ့ၣ်အတၢ်ဖံးတၢ်မၤကိးနံၤဒဲးမး. အဝဲသ့ၣ်အတၢ်မၤကိးနံၤဒဲး, အအံၤဒီး အဝဲဒၣ်ဆီဖါကီၢ်တဂၤအံၤဒီးနာ်က့န့ၣ် KTLA အပှၤတဖၣ် သစၢ်ထီၣ်တၢ်မၤသံမၤဝီ ပကြၢးပလီၢ်ပသးကိးဂၤဒဲး, ဝဲဒၣ်ပတၢ်အိၣ်မူပူၤလၢဘၣ်ကစၢ်ထီၣ်ပှၤမၤသံမၤဝီတၢ်ဒီး အဝဲဒၣ်တအိၣ်ဘၣ်. အအံၤ ပာ်ထီၣ်ဝဲဒၣ်လၢ KTLA တဒူၣ်အံၤ, ပှၤကညီလၢဆီၣ်ထွဲ KTLA န့ၣ် ခဲကကဘၣ်လဲၤလၢ ICC ICJ ဟးမၤပျံၤဝဲဒၣ်တၢ်န့ၣ် အံၤ ဟးလူၤ edit ထီၣ်ဒၣ်ဖုနဒါအတၢ်ဂီၤလၢ ဘံယၤပလီ မတၤဒုပလီ, တၢ်ဖံးတၢ်မၤအိၣ်ကဲကဲအံၤလီၤဒီး တၢ်ဖံးတၢ်မၤလၢဃၣ်ဃၢၤတအိၣ်နီတစိၤ, အအံၤမး, အအံၤ ဟးမၤထီၣ်ဒၣ် Facebook န့ၣ် အိၣ်ဒၣ်ယၤဖုနဒါ ကရဲစိ Shiny အိၣ်ပှဲၤန့ၣ်လီၤ. အတဘၣ်နီတမံၤ, ကဲသိးဒီးပှၤကွၢ်လၢတဲကဲလဲၣ် အဝဲန့ၣ်လီၤ စကဲမူဟဲတဲသုတနံၤညါအံၤန့ၣ်, ကလဲၤထီၣ် ဗျူဟာကုန်း ဝီၤလ့ၤန့ၣ် ကျိချံတအိၣ်ဘၣ်, ကဘၣ်နီၢ်စၢၤခီဖျိလၢထံဒိၣ်, အံၤ မိုက်တယ် မိုက်တယ် သူတို့က ဟို စစ်ဘေးရှောင် အများကြီးရှိတယ်, သူတို့ဘက်မှာလည်း စစ်ဘေးရှောင် အများကြီးရှိတယ်, ပြီးတော့ သူတို့ဘက်မှာ ဘာလဲ ဟို ကျည်ဆံလည်း သိပ်ပြီးတော့ အရင်လိုမျိုး မကြီးတော့ဘူး, အလှူငွေတွေ ဝင်တာလည်း နည်းတယ်လေ အခုချိန်မှာ, အဃိသတးန့ၣ် နဘၣ်ပလီၢ်, အဝဲဒၣ်နဘၣ်ပလီၢ်ပၠးနသးလၢ PDF ဖိသ့ၣ်တဖၣ်လၢအခးသကိးတၢ်လီၤန့ၣ် အတၢ်ကမၤအီၤကဲသိးဒီးလၢအတၢ်မၤယိၤဒိၣ်န့ၣ်, ယိၤဒိၣ်ဝဲပယီၤဟဲထီၣ်ဒီဒူၣ်ဘၣ်တဒူၣ်န့ၣ် တဲလၢ နင်တို့နဲ့ စစ်မတိုက်တော့ဘူး, ငါတို့ထွက်သွားမယ်, သူတို့ထွက်သွားတော့လည်း သူတို့ အဲ့ဒီနော်ချို ပေးလိုက်ရတယ်လေ. အဃိသတးန့ၣ် အအံၤ ချင်းကီၢ်နာ်က့ ပယီၤက့ၤထီၣ်ကဒါန့ၢ်တစးခါဘၣ်. Karen Hunter သုတလိၣ်ဟးအိးထီၣ် Facebook အခီၣ်သူးဘၣ်. အံၤ Karen Hunter ဘျီနာ်က့ Facebook အခီၣ်သူးယဲလီၤ. ကွဲးတရီတပါတၢ်ဟး comment ပှၤညီက့လီၤ တၢ်အိၣ်မူ. သုတၢ်အိၣ်မူန့ၣ် သုအပတီၢ်အိၣ်ဖဲလၢသုဘၣ်မၤထီၣ် Facebook အခီၣ်သူးလီၤ. ဝံၤလီၤဒ်န့ၣ် နကွၢ်စၢ် ချင်းနာ်က့ ပှၤမၤန့ၢ်ဒၣ် ကတၢၢ်တံၢ် ခဲခဲအံၤ အ့ရှါကျဲ ပယီၤခဲခဲအံၤန့ၣ် ပယီၤဒုးဆူၣ်ထီၣ်ပပှၤ ပှၤဖီၣ်စုကဝဲၤဖိကလုာ်ဒူၣ်အီၤဒ်န့ၣ်ကၢ်လီၤ. အဃိသတးန့ၣ် တီနံၤတဲဝဲဒၣ် 90 ရာခိုင်နှုန်း 90 ရာခိုင်နှုန်းဝဲ, တၢ်အဝဲသ့ၣ်န့ၣ် ကမၤထီၣ်ဒၣ် ဖဲထံဆၢကီၢ်ဆၢဒုးန့ၣ် ကမၤထီၣ်ဒၣ် စီးပွားရေး မး. အဝဲသ့ၣ်ခိၣ်နူာ်ကိးပူၤန့ၣ် စီးပွားရေး လီၤဒီး လၢကဒုးဖျိးဆိပယီၤဒုးတအိၣ် ဒီးအဝဲသ့ၣ်မၤဝဲဒၣ်ကဲန့ၣ် ဆိကမိၣ်လၢအဝဲဒၣ်အထံအကီၢ်ကန့ၢ်, ကဲသိးဒီးလၢအဝဲသ့ၣ်ကွဲးတရီတပါပှၤကိးနံၤဒဲးန့ၣ် အဆိကမိၣ်လၢအထံအကီၢ်ကန့ၢ်မး, ကန့ၢ်ဧါသု, ကွၢ်ပၠးသု, ဝဲန့ၣ်သုတၢ်ဂ့ၢ်တၢ်ကျိၤပတလိၣ်သ့ၣ်ညါဘၣ်, ပသ့ၣ်ညါပတဲပျီ မစုကြည်အဖွဲ့က သူတို့ဘာမှမလုပ်ဘူး။ အခုက မစုကြည်အဖွဲ့က သူတို့လက်အောက်ခံကနေ သူများ အဖွဲ့အစည်း များများပြားပြား ထွက်ခွာတယ်၊ ထွက်သွားတယ်နော်၊ များများပြားပြားပဲ။ အဲ့ဒါကြောင့်မလို့ NUG အချင်းချင်းလည်း အခုက သူတို့ NUG ဖြုတ်ရမယ်၊ တချို့လူတွေကပြော၊ တချို့လူတွေကတော့ ပြောတာပေါ့နော်၊ NUG က ဖြုတ်ရမယ်။ NUG ရှိလည်း ဘာမှမထူးဘူးလေ။ သူတို့ကို သူတို့အစိုးရဆိုပြီးတော့ ဘာမှမကူညီပေးဘူးလေ။ အဲ့ဒီတော်လှန်ရေးဘက်မှာ သူတို့ပဲ ဟို နိုင်ငံခြားမှာရောက်ပြီးတော့ ကောင်းကောင်းအိပ် ကောင်းကောင်းစားတာပဲလေ။ အဃိန့ၣ် ခဲခဲအံၤန့ၣ် အဝဲဒၣ် ဘၣ်ဃးဒီးလၢ နိုင်ငံရေး န့ၣ် အတဆူၣ်ယဲသိးဒီးလၢမဟိကလၢၤဘၣ်. အဝဲဒ့ၣ်ယဒ့ၣ်ကၢ်လီၤ ဒ့ၣ်ယဒ့ၣ်ကၢ်လီၤလီၤ. အဝဲန့ၣ်မး အဝဲသ့ၣ်တၢ်ပာ်ထီၣ်ထီသးသ့ၣ်တဖၣ်န့ၣ် အကလီၤစှၤဂၤ, ဒီးပှၤမၤဆီၣ်ထွဲမၤစၢၤဒၣ်ခဲခဲနာ်က့လီၤစှၤဖးဒိၣ်ညါ, လၢပှၤကိးဖုဒဲး လၢထံကီၢ်ကိးဘ့ၣ်ဒဲး လၢကလုာ်ဒူၣ်ကျါကိးဒူၣ်ဒဲးလီၤ. တၢ်ဆီၣ်ထွဲမၤစၢၤလီၤစှၤ လၢတၢ်ဂ့ၢ်မတၤဒုး သုဟဲအိးထီၣ် Facebook ခီတုၤဘျီ သုတဘၣ်လိၣ်ဟဲက့ၤတဲယၤ fuck ဘၣ်, fuck your own mother. အဝဲဒၣ်အဃိသတးန့ၣ် ခဲခဲအံၤန့ၣ် တၢ်ဆီၣ်ထွဲမၤစၢၤလီၤစှၤလၢပယီၤဒုးဂံၢ်ဆူၣ်ထီၣ်န့ၣ် သုက့ၤဆိကမိၣ်ပၠးကဒါသု ယဲဘၣ်ဃးဒီးလၢ တၢ်ဒုးတၢ်ယၤဒုးတဦးစားပေးဘၣ်, ဒီးပှၤကညီလၢဦးစားပေးတၢ်ဒုးတၢ်ယၤနာ်က့ ထူးခြားဒီးလဲၤဘျၢလီၤဝဲဒၣ်ကျိၣ်စ့လၢထံကျိပူၤဒီး ထိၣ်ထွံလီၤဝဲဒၣ်ဘၣ်, အလၤဂၤလီၤ. နကမၤတဒူၣ်တထၢ နသုးတဒူၣ်တထၢတန့ၢ်ဘၣ်. ဝဲတဒူၣ်မ့ၢ်တမၤ ဝဲတဒူၣ်မ့ၢ်မ့ၢ်တဃူဘၣ်န့ၣ်, ဒီးပပှၤကညီဖိနာ်က့ ကလဲၤလၢ federal ကလဲၤလၢ independent အဝဲသ့ၣ်ကစၢ်အဆ့ဆ့မးမးတဃူ, အမ့ၢ်တဃူဘၣ်လဲၤတသ့ မ့ၢ်ဧါ. အဃိန့ၣ် ဒုးအါနာ်က့ဒုးကလီလီၤဒီး ခဲကကဘၣ်က့ၤခးလီၤပၠးကဒါသးဒံး. အဃိန့ၣ် ပှၤကညီလၢဆီၣ်ထွဲတၢ်ဒုးတၢ်ယၤမုၢ်မဆါတနံၤ ဒ်သိးဒီးအမၤသံကမျၢၢ်လီၤ. အဝဲဒ်သိးအဝဲသ့ၣ်မၤသံကမျၢၢ်ဒီးမၤသံဒၣ်သုးမုၢ်သံၣ်ဘိလီၤ. ဒီးမၤအါထီၣ်ဝဲဒၣ်ကမျၢၢ်တၢ်ကီတၢ်ခဲ BPLA နာ်က့အဟံးဝးတၢ်ဆီၣ်ထွဲမၤစၢၤ, အဘၣ်လဲၣ်န့ၣ် BPLA န့ၣ် ဝဲဆၢထၢၣ်လၢအကစၢ်ဒၣ်ဝဲ individual မ့ၢ်နီၤ, ဘိးနကါနာ်က့ဆၢထၢၣ်လၢအကစၢ်ဒၣ်ဝဲ individual, အတလဲၤလၢပဒိၣ်ဘၣ်, အတအိၣ်လၢ NUG ဖးလၢ်ဘၣ်. အဃိသတးန့ၣ် NUG အီၤဒ်န့ၣ် ပှၤမ့ၢ်ပာ်ကဲအီၤလၢပဒိၣ်မး, ပှၤအိၣ်လၢအဖးလၢ်န့ၣ်ယဲယဲန့ၣ်, ဝၤအီၤဒုးတအိၣ်လၢအဖးလၢ်အဃိန့ၣ် ဝၤဟ့ၣ်အီၤတၢ်မၤစၢၤကျိချံကျိသၣ်လၢကဒုးပယီၤနာ်က့န့ၣ် အတဟံးဝဲဒၣ်ဘၣ်. အဲၣ်ဒိးဒိၣ်စိလီၤယဲယဲန့ၣ်, သုက့ၤကွၢ်ကဒါမး, ကိးဖုကိးဖုဒဲးန့ၣ် ဘၣ်သးဒိၣ်စိလၢလဲၣ်လီၤ. ခဲကန့ၣ် ပယီၤန့ၣ် အတကၢ်စိဘၣ် တဲယဲဒၣ်ဆ့ဆ့ကက့ၤခးလီၤကဒါသးဒံး ခီဖျိလၢ NUG အဃိ အဃိန့ၣ် ဒီပုၢ်ဝဲၢ်သ့ၣ် တၢ်ဂ့ၢ်ဝဲန့ၣ် သုပာ်လၢသုခိၣ်နူာ်ကိးပူၤ, ဒီးသုပဲာ်ထံနီၤဖးကဒါက့ၤ, သုမၤတၢ်လၢဘီကီးနာ်က့န့ၣ် ပှၤမ့ၢ်ဟဲထၢသုတၢ်ဆီၣ်ထွဲမၤစၢၤတၢ်ဘူၣ်တၢ်တီၢ် သုတဘၣ်လိၣ်မၤဃုာ်ဘၣ်. သုစူၤဝဲလၢသု passport အပှ့ၤ, သုစူၤဝဲလၢသုဟံၣ်ဖိဃီဖိအဂီၢ်မၤသၣ် ဘၣ်ကီဘၣ်ခဲ အမ့ၢ်ဟဲဃ့သုလၢပှၤတဂၤဘၣ်ဆူးဘၣ်ဆါ, ဘၣ်ထီၣ်တၢ်ဆါဟံၣ်စ့လိၣ်ထဲန့ၣ်ထဲန့ၣ် မၤစၢၤခီ, တၢ်တခါန့ၣ်န့ၣ် ပအိၣ်မူခါပဘၣ်မၤဘူၣ်တၢ်. ဖိသၣ်တဂၤန့ၣ် ဟံၣ်ဖိဃီဖိတဖျၢၣ်န့ၣ် အဆင်တပြေဘၣ်, လိၣ်ဘၣ်ဘုသးပှ့ၤမတၤဒ်လဲၣ် ခံပီၢ်သၢပီၢ်ဘၣ်သးမၤစၢၤ မၤစၢၤခီ, ဝဲန့ၣ်တၢ်ဘူၣ်. ပမၤတၢ်န့ၣ် ပတက့ၤန့ၢ်ကဒါလီၤ. မ့ၢ်ဘၣ်ဃးလၢ တော်လှန်ရေး တကပၤန့ၣ် မၤလၢာ်ဂီၤသုကျိၣ်သုစ့နီတဘၣ်ဘၣ်တဂ့ၤ. ခဲခဲန့ၣ် ပှၤမၤအီၣ်တၢ်ပၢၢ်ဆၢလဲၤလဲၤလီၤ. တဂၤဂၤမးလၢ အခွဲးခွးဝဲဒၣ်လၢအတၢ်ထူးတၢ်တီၤတကဲနီတဂၤဘၣ်. န KNU ခိၣ်နၢ်န့ၣ် အ casino အိၣ်ဒီဒူၣ်လၢ မြဝတီ န့ၣ်, လၢ 101 န့ၣ် နဖုဖီဒိၣ်အ casino န့ၣ် မတၤတဂၤဟ့ၣ်ပာ်န့ၢ်အီၤလၢအမံၤလဲၣ်, အိၣ်လၢဖုမီၢ်သိးအမံၤ, မ့ၢ်ပာ်လၢအဝဲသ့ၣ်မံၤအီၤ ပှၤဟဲစၢးဝဲသ့ၣ်တၢ်လၢဘိမး, မ့ၢ်ပာ်လၢ BGF မံၤအီၤ ပှၤစၢးတၢ်လၢဘိဘၣ်န့ၣ်ဧါ. မူထူစ့ဖိအဝဲဒၣ် အ casino ဖဲသုးက့ဃုန့ၣ် လၢအခါဒးဘီဖီၣ်န့ၢ်အီၤ, ဒးဘီကွၢ်ထွဲန့ၢ်အီၤ, လၢခံန့ၣ် ဘၣ်မၤက့ၤလၢမတၤတဂၤလီၤ. ဘၣ်မၤက့ၤလၢဘိးဆံၣ်သူး လၢတၢ်ဂ့ၢ်မနုၤလီၤ. ဘိးဆံၣ်သူးဝဲဟီဒုဒီး ယီၢ်ဒံးချံခံဖ့ၣ်ဒံးအဃိန့ၣ် ပှၤတဟဲမၤဟးဂီၤတၢ်ဒံးဘၣ်. ဒးဘီဒုန့ၣ် တကွၢ်ထွဲလၢၤဘၣ်ကဲန့ၣ်. ဒးဘီမံၤဒိၣ်လၢခးတၢ်မး ကွၢ်ထွဲဒံးဒု ပှၤဟဲ ပှၤဘိကဲဝဲသ့ၣ် န KNU လၢအမၤတၢ် ဖံးတၢ်မၤလၢအတဘၣ်ဘၣ် ဘၣ်မၤပီသးလၢပယီၤဒ်န့ၣ် အိၣ်ဒီဒူၣ်ဒံး. အဝဲန့ၣ်န့ၣ် ပဒိးသ့ၣ်ညါကမျၢၢ်လီၤ. ပတဲဒီးလၢသု ခေတ်သစ် Media အခဲကဲန့ၣ် NUG သ့ၣ်န့ၣ် မၤသကိးလၢ ခေတ်သစ် Media, ခေတ်သစ် Media မ့ၢ်ပာ်လီၤတၢ်န့ၣ် အဝဲဒၣ်ပှၤဆိကမိၣ်လၢအဘၣ်ခဲလၢာ်လီၤ. တဘၣ်ခဲလၢာ်ဘၣ်. နမ့ၢ်ဆၢထၢၣ်တၢ်ကရၢကရိတဖုန့ၣ်ဒီး နကတဲန့ၢ်တၢ်ကရၢကရိဖုန့ၣ်အတၢ်လီၤ. နကွၢ် KIC မး တဲဒၣ်တၢ်ဃုသ့ၣ်ညါတၢ်ဘၣ်. ဆၢထၢၣ်ဝဲလၢ KNU ဒီး တဲဂ့ၤ KNU လီၤ. တဲဆီၣ်သနံးတၢ်ကရၢကရိလၢဃၣ်ဃၢၤတဖုလီၤ. တမ့ၢ်လၢဃုသ့ၣ်ညါဝဲလီၤတံၢ်ဘၣ်. ဒ်န့ၣ်လီၤ. အဃိသတးန့ၣ် သုကဘၣ်ပလီၢ်သူၣ်ပလီၢ်သးလၢတၢ်ကစီၣ်, သုကဘၣ်ပလီၢ်သူၣ်ပလီၢ်သးလၢအဝဲဒၣ်တၢ်ဖံးတၢ်မၤသ့ၣ်တဖၣ်န့ၣ် ဘၣ်ဃးဒီးသုးဝဲမ့ၢ်ဃ့ၢ်သုတၢ်မၤစၢၤန့ၣ် ထူၣ်ပြဲဝဲဆွံ အဘျုးတအိၣ်ဘၣ်. တမ့ၢ်လၢဃူဖိး တမ့ၢ်ယၤ. အဃိန့ၣ် စကဲမူအဲၣ်ဒိးတဲသုပှဲၤန့ၣ်လီၤနီၤ. တၢ်ဘျုးကိးဂၤဒဲး, ဟါလၢအဂ့ၤကိးဂၤဒဲး, ယွၤကဆိၣ်ဂ့ၤယပှၤကလုာ်ယပှၤကညီလၢစံၣ်မှံဟးဖျိးသ့ၣ်တဖၣ်န့ၣ်, ဒီးယသုးမုၢ်သံၣ်ဘိသ့ၣ်တဖၣ်လၢလဲၤတဘူၣ်ဘၣ် ဘၣ်လဲၤ, လဲၤတဘူၣ်ဘၣ် ဘၣ်လဲၤ, ပှၤဒုးအီလီၤလၢယါမါမူးမူးလီၤန့ၣ် ပှၤမၢထီၣ်ထီၣ်တဘူၣ်ဘၣ် ဘၣ်ထီၣ်, ကဲသိးဒီးလၢပှၤထီၣ်ကဘူၣ်န့ၣ် ပှၤဒုးအီလီၤလၢယါမါဒီဒူၣ်ဒီထၢ ခဲခဲအံၤန့ၣ် သုးက့ယဲၢ်ဖိသ့ၣ်တဖၣ်န့ၣ် စွဲလၢကသံၣ်မူၤဘှီးဘၣ်တကျၢၤသံဘၣ်, တၢ်န့ၣ် တၢ်ဘူၣ်ဂ့ၤတသံဘၣ်, အိၣ်ဒံးယဲၢ်န့ၣ်ဟီလီၤ. အဃိန့ၣ် အဝဲဒၣ်နကွၢ်စၢ်ဝဲမး ပှၤသုးဖိကဟဲထီၣ်တၢ်မဲာ်ညါန့ၣ် အိၣ်ကနဲၣ်အီကသံၣ်ဖိလဲၤလဲၤလီၤ. ဒီးပှၤကညီလၢလီၢ်ကီၢ်လၢအဖိတစွဲကသံၣ်မတၤဒုကသံၣ်ဘၣ်န့ၣ် ယတဲသု, သုမ့ၢ်လဲၤလၢ အဝဲဒၣ် သုဖိမ့ၢ်လဲၤလၢ တၢ်မဲာ်ညါန့ၣ် ပှၤတဒုးအီကသံၣ်ဘၣ်တအိၣ်နီတဂၤဘၣ်. ဟးက့ၤန့ၣ်စွဲကသံၣ်လီၤ. နဟူဧါ, အဝဲန့ၣ်တၢ်မ့ၢ်တၢ်တီနီၤ. သုးက့ယဲၢ်န့ၣ် ဒီဒူၣ်ကကဲ ဟးဝံၤယၤလၢထီၣ်ပူၤယါတဘိတဘိတဘိလီၤလၢန့ၣ် free အီၤ. အဃိန့ၣ် သူတို့စိတ်နဲ့ တဲလို့မရဲဘူး။ ဘယ်လိုရဲမလဲ။ သူတို့အခုက ပြည်သူတွေကို သူတို့ကစားနေတာနော်။ အဃိန့ၣ် တၢ်ဘျုးကိးဂၤဒဲး.